နံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးယဟဲတဘျီညါန့ၣ်နီၤ, ယတဟဲတဲဝဲဒၣ်တၢ်လီၤပျံၤဘၣ်နီၤ. တၢ်လီၤပျံၤဒီး ယကဟဲတဲန့ၢ်က့ၤဝဲဒၣ်သုလၢခဲမုၢ်ဆ့ၣ်တနံၤနီၤ. ခီဖျိလၢ ယထံၣ်ဝဲဒၣ်ပှၤညီဟဲ comment ဝဲဒၣ်လၢအဲၣ်ဒိးကနၣ်ဝဲဒၣ်လၢတၢ်အဲၣ်အတၢ်တဲနီၤ. ဘၣ်ဆၣ်သနာ်က့ဒီး ယဟဲတဲဝဲဒၣ်တၢ်အဲၣ်အတၢ်တဲတယုၢ်ဒီး ဘၣ်ဃးဝဲဒၣ်တၢ်အဲၣ်လၢလီၤသးကညီၤနီၤ. လၢတၢ်အဲၣ်အဃိဒီး ယမဲာ်ထံဘၣ်လီၤနီၤ အခိၣ်တီန့ၣ်. ဒီးယဆိကမိၣ်ဒီးပှၤလၢဟဲဒိကနၣ်တၢ်ဖိအကျါတနီၤနီၤမး ဘၣ်သ့ၣ်သ့ၣ်လၢအတၢ်တူၢ်ဘၣ်ကအိၣ်ဝဲနီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တချုးလၢယကလဲၤလၢတၢ်လၢပျၢၤဒံးဘၣ်န့ၣ်နီၤ, ပှၤညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဟ့ၣ်ဘါစၢၤလၢ subscribe ယ့နီၤ. ဒီးတကးဒံးဘၣ်န့ၣ် ယစံးဘျုးဘၣ်ဒၣ်သုကိးဒံနီၢ်ဂၤဒဲးလီၤနီၤ. ဒီးတၢ်လၢပျၢၤတယုၢ်န့ၣ်နီၤ ကဲဝဲဒၣ် ယနီၢ်အီၣ်ဆၢန့ၣ်ဧါနီၤ, ယနီၢ်မၢဝဲဒၣ်အသကိးလဲၤဟံးဖးန့ၢ်ဝဲဒၣ်အီၤလံာ်လၢလံာ်ရိၣ်ဒၢးဝံၤဒီး အသကိးထံၣ် အသကိးဆှၢန့ၢ်အီၤလၢ Facebook မး. အဃိန့ၣ်ဝံၤဒီး ယနီၢ်န့ၣ်မၢဝဲဒၣ်ယတဲလီၤန့ၢ်ဝဲဒၣ်အီၤတၢ်လၢပျၢၤတယုၢ်နီၤ. အဃိန့ၣ်ဒီး ယကအီၣ်တဲပၠးက့ၤဝဲဒၣ်သုလၢပှၤညီလၢအဲၣ်ဒိးကနၣ်ဝဲဒၣ်တၢ်အဲၣ်အတၢ်လၢပျၢၤသ့ၣ်တဖၣ်န့ၣ်နီၤ. ဒီးယကစးထီၣ်ဝဲဒၣ်ယတၢ်တဲလီၤနီၤ. တၢ်တဲဝဲဒၣ်တဘျီနီၤ, ပှၤပိာ်မုၣ်အိၣ်ဝဲဒၣ်တဂၤနီၤ. ပှၤပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ်လၢနီၢ်ဖီအဲၣ်နီၤ. နီၢ်ဖီအဲၣ်တဂၤန့ၣ်နီၤ အဝဲမ့ၢ်ဒိၣ်ပိာ်မုၣ်စ့တံၢ်နီၤ. ဘၣ်တၢ်တဲဝဲဒၣ်နီၢ်ဖီအဲၣ်တဂၤန့ၣ် အဝဲဒၣ် အပာ်တၢ်အဲၣ်တီဝဲဒၣ်ဒီးကၠီၤဝါဂ့ၤနီၤ. ကၠီၤဝါဂ့ၤတဂၤန့ၣ် အဝဲဒၣ်အိၣ်ဝဲဒၣ်လၢဒူသဝီတဖျၢၣ်ဃီအံၤနီၤ. ဝံၤဒီးဒ်သိးထီၣ်ဝဲဒၣ်ကၠိတပူၤဃီအံၤန့ၣ်မး ဘၣ်တၢ်တဲဝဲဒၣ်နီၤ, ကၠီၤဝါဂ့ၤတဂၤန့ၣ် အဝဲဒၣ်ပာ်တၢ်အဲၣ်တီဝဲဒၣ်ဒီးနီၢ်ဖီအဲၣ်နီၤ. နီၢ်ဖီအဲၣ်န့ၣ်အဲၣ်အီၤဒိၣ်မးနီၤ. ဘၣ်ဒီးတၢ်တဲဝဲဒၣ်နီၤ အဝဲသ့ၣ်ခံဂၤန့ၣ် ထီၣ်ကၠိနီၤ, ထီၣ်ကၠိမ့ၢ်ဝံၤဝံၤဒီး ကၠီၤဝါဂ့ၤန့ၣ် အဝဲတချုးလၢအဝဲကဟဲက့ၤစံၣ်လီၤဝဲဒၣ်ကၠိဒံးဘၣ်န့ၣ်နီၤ, အဝဲဒၣ် အဒိဒ်သိးလၢကၠိမ့ၢ်စံၣ်လီၤဝံၤဒီး အဝဲဒၣ်လဲၤအိၣ်ခိးဝဲဒၣ်အဖိသၣ်မုၣ်ခိၣ်ယဲန့ၣ်မး. အဝဲဒၣ်လဲၤအိၣ်ခိးဝဲဒၣ်အဖိသၣ်မုၣ်ခိၣ်ဝံၤဒီး အဖိသၣ်မုၣ်န့ၣ်မၤလိတၢ်ဝံၤဝံၤဒီး အဝဲဒၣ်ထံၣ်ဝဲဒၣ်တၢ်အဲၣ်တီဟဲအိၣ်ခိးအခိၣ်ဘၣ်ဒီး အဝဲသ့ၣ်န့ၣ် ဟဲက့ၤသကွဲးဒၣ်လၢခံခံဂၤန့ၣ်နီၤ. ဘၣ်ဒီးတၢ်တဲစ့ၢ်ကီးဝဲဒၣ်နီၤ, ကၠီၤဝါဂ့ၤန့ၣ် ဘၣ်တနံၤန့ၣ် အဝဲဒၣ်တဲဘၣ်ဝဲဒၣ် တၢ်အဲၣ်တီမုၣ်နီၢ်ဖီအဲၣ်ဒ်အံၤနီၤ, ကဲနီၤ ဖီအဲၣ်နီၤ, တနံၤညါဒီးသးကဘၣ်လဲၤအိၣ်ခိးနၤသၢနီၤ, သးကဘၣ်လဲၤအီၣ်မ့ၤနၤတမီသၢနီၤ. ဖဲန့ၣ်ဝံၤအဖိသၣ်မုၣ်နီၢ်ဖီအဲၣ်တဲဝဲဒၣ် ဒီး နမ့ၢ်မိၣ်သးလဲၤအိၣ်ခိးဝဲဒီးလဲၤယါနီၤ, မနၤက့ၤဒီးသးမိၣ်သးပၢ်သ့ၣ်အဲၣ်ဒိးထံၣ်နၤယဲဒီး နမ့ၢ်လဲၤဒီးလဲၤယါနီၤ. ဖဲန့ၣ်ဝံၤအဝဲတဲဘၣ်ဝဲဒၣ် အတၢ်အဲၣ်တီယါန့ၣ်ဝံၤဘၣ်ဒီး တၢ်တဲဝဲဒၣ်ပှၤခံဂၤန့ၣ် အဝဲဒၣ်ပိာ်ထီၣ်လီၤဝဲဒၣ်သးခံန့ၣ်နီၤ. ပိာ်ထီၣ်လီၤဝဲဒၣ်သးခံဝံၤဒီး အဝဲဒၣ် နီၢ်ဖီအဲၣ်န့ၣ် အဝဲဒၣ်က့ၤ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 တုၤဝဲဒၣ်လၢအဟံၣ်ဝံၤတဲဝဲဒၣ် ဝ့ၢ်မိၢ် ဝ့ၢ်မိၢ် သးဟဲက့ၤကွဲန့ၢ်နၤပှၤညီတဂၤနီၤ. ဖဲန့ၣ်ဝံၤ အမိၢ်ဟဲထီၣ်ဝဲဒၣ်လၢဟံၣ်ပူၤဝံၤ အမိၢ်ကွၢ်လီၤဒီး ဒီးဖိမုၣ်နက့ၤကွဲဒၣ်ဂ့ၤ ကဲဝဲဒၣ်နတၢ်အဲၣ်တီနီၤ. ဖဲန့ၣ်ဝံၤဒီး အဝဲတဲဘၣ်ဒၣ်အမိၢ် မ့ၢ်ဒီးမိၢ်တၢ်ပိာ်ခွါကဲဝဲဒၣ်သးတၢ်အဲၣ်တီလီၤနီၤ. ဖဲန့ၣ်ဝံၤဒီးနီၢ်ဖီအဲၣ်အမိၢ်န့ၣ် အမုာ်လီၤနီၤ. အဝဲကိးထီၣ်ဝဲဒၣ် ဖိဒိၣ်ခွါဒီးဟဲထီၣ်လၢဟံၣ်ပူၤသုနီၤ, ဟဲထီၣ်ဆ့ၣ်နီၤအီၣ်မ့ၤအီထံသ့ၣ်ဧါနီၤ. အဝဲတဲဘၣ်ဒၣ်နီၢ် ကၠီၤဝါဂ့ၤယါန့ၣ်ဝံၤဒီး ကၠီၤဝါန့ၣ်ဂ့ၤန့ၣ် အဝဲဒၣ်လဲၤထီၣ်ဝဲဒၣ်လၢနီၢ်ဖီအဲၣ်အဟံၣ်နီၤ. အဝဲဒၣ်လဲၤထီၣ်ဝဲဒၣ်လၢနီၢ်ဖီအဲၣ်အဟံၣ်ဝံၤဒီး နီၢ်ဖီအဲၣ်အမိၢ်တဲဒၣ် ဒီးဖိဒိၣ်ခွါ နအီၣ်မ့ၤအီထံဒီးမုၢ်ဂၤမ့ၢ်ဂ့ၤမးက့ၤသုနီၤ. ဖဲန့ၣ်ဝံၤနီၢ်ဖီအဲၣ်အမိၢ်န့ၣ် အဝဲဒၣ် အမိၢ်အပၢ်မး က့ၤလီၤဝဲဒၣ်လၢဖၣ်ကွၢ်ထံးဝံၤဒီး ဖီအီၣ်မ့ၤဖီထံဝံၤဒီး ဖီအီၣ်မ့ၤမံဝံၤကိးဝဲဒၣ် ဒီးဖိဒိၣ်ခွါဟဲအီၣ်သကိးမ့ၤဧါနီၤ. ဖဲန့ၣ်ဝံၤအဝဲတဲဝဲဒၣ် ဖိမုၣ်ဖီအဲၣ်ဒီးတခွဲးလီၤဒုးအီၣ်က့ၤဝဲဒၣ်နတၢ်အဲၣ်တီမ့ၤသုနီၤ. ဖဲန့ၣ်ဝံၤဒီးနီၢ်ဖီအဲၣ်န့ၣ် အဝဲဒၣ်တ့ဃုာ်ဝဲဒၣ်လီၤမုၢ်လီၤခီဝံၤဒီးခွဲးလီၤအီၣ်ဝဲဒၣ်မ့ၤနီၤ. ခွဲးလီၤဝဲဒၣ်မ့ၤဝံၤ တၢ်တဲဝဲဒၣ်အဝဲသ့ၣ်န့ၣ် အီၣ်သကိးဝဲဒၣ်မ့ၤတဆၢနီၤ. အီၣ်သကိးဝဲဒၣ်မ့ၤဝံၤဝံၤဒီး နီၢ်ဖီအဲၣ်အမိၢ်အပၢ်ဒီးနၢ်ပၢၢ်ယံာ်လီၤနီၤ. ပှၤသူၣ်ဘီၣ်သးစၢ်ပတီၢ်ဒီး ဒ်သိးလၢအဝဲသ့ၣ်န့ၣ်တဲအိၣ်သကိးဒၣ်သၢနီၤ. အဃိန့ၣ်ဒီးအမိၢ်အပၢ်ခံဂၤဒီးတမၤတံာ်တာ်အဝဲသ့ၣ်ဘၣ်နီၤ. အဃိန့ၣ် အမိၢ်အပၢ်ဟ့ၣ်ဝဲဒၣ်အဝဲသ့ၣ်ခံဂၤန့ၣ်တၢ်ဆၢကတီၢ်လီၤနီၤ. ဘၣ်ဒီးအမိၢ်အပၢ်ဒီးအိၣ်ဒံးကျိာ်ဘၣ်ဒီး တၢ်တဲဝဲဒၣ်နီၢ်ဖီအဲၣ်ဒီးကၠီၤဝါဂ့ၤန့ၣ် အဝဲဆ့ၣ်နီၤတဲသကိးတၢ်လၢဃီတခိၣ်နီၤ. ဒွဲၣ်ပၠးဒီးမ့ၣ်အူဒၢတဖျၢၣ်နီၤ. အဝဲသ့ၣ်ဆ့ၣ်နီၤတဲသကိးတၢ်လၢဃီတခိၣ်ဖဲန့ၣ် ဘှဲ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 ဝံၤ တၢ်တဲဝဲဒၣ်မုၢ်ဟါလီၤလံနီၤ. တၢ်ခံးလီၤယံာ်လံဝံၤဒီး တၢ်တဲဝဲဒၣ်ဖဲန့ၣ်ဝံၤဒီး ကၠီၤဝါဂ့ၤန့ၣ် တဲဘၣ်ဒၣ်တၢ်အဲၣ်တီနီၢ်ဖီအဲၣ်ယဲနီၤ. ကဲဖီအဲၣ်နီၤ, သးဆိကမိၣ်ဒီးပှၢ်တၢ်ခံးလံဒီး သးကဘၣ်က့ၤဝဲဒၣ်လၢသးဟံၣ်လၢသုနီၤ. ဖဲန့ၣ်ဝံၤအဝဲနၢမူဝဲဒၣ်ဖိသၣ်မုၣ်တထံၣ်, နၢမူဝဲဒၣ်ဖိသၣ်မုၣ်တထံၣ်ဝံၤဒီး အီၤန့ၣ် အဝဲဒၣ်က့ၤက့ၤဝဲဒၣ်လၢဟံၣ်နီၤ. ဘၣ်ဒီး အဖိသၣ်မုၣ်တဲအီၤဒီး နမ့ၢ်က့ၤဒီးက့ၤဂ့ၤယါနီၤ. ဖဲန့ၣ်ဝံၤကၠီၤဝါဂ့ၤန့ၣ် အဝဲဟဲက့ၤနီၤ, အဝဲဟဲက့ၤဟဲက့ၤဟဲက့ၤဝံၤ ဟဲက့ၤတုၤလၢအဟံၣ်နီၤ. ဟဲက့ၤတုၤလၢအဟံၣ်ဝံၤဒီး မ့မ့ၢ်လၢကၠီၤဝါဂ့ၤန့ၣ် အမိၢ်အပၢ်ထံၣ်ထီၣ်ဘၣ်ဒီး အမိၢ်အပၢ်တဲအီၤ, ဒီးဖိခွါတဟါညါအံၤ နလီၤမၢ်ပံၤ နလဲၤထီၣ်ကၠိနတဟဲက့ၤ နဟဲက့ၤမးလၢခဲအံၤလၢ်. ဖဲန့ၣ်ဝံၤကၠီၤဝါဂ့ၤန့ၣ် အဝဲတဲဘၣ်အမိၢ်ယဲနီၤ, ကဲမိၢ်နီၤ, ဟဲဆ့ၣ်နီၤလံ သးကတဲယၤနၤသုဒၣ်တမံၤနီၤ. ဖဲန့ၣ်ဝံၤဒီး အမိၢ်အပၢ်ခံဂၤန့ၣ် လဲၤဆ့ၣ်နီၤဝဲဒၣ်နီၤ. လဲၤဆ့ၣ်နီၤဝဲဒၣ်ဝံၤတဲဝဲဒၣ် မိၢ်ဧၢနီၤ, သးကတဲယၤသုဒၣ်တမံၤနီၤ, ပှၢ်နီၤ, သးတၢ်အဲၣ်တီမုၣ်အိၣ်တဂၤနီၤ. ပှ့ၢ် အမိၢ်ပၢ်တဲ ဒီးဖိခွါ, နဒိၣ်ပိာ်ခွါ လၢအၢလၢကွဲးဒီး နဖိသၣ်မုၣ်အိၣ်ယဲ. အမိၢ်တဲလိၣ်လံအီၤနီၤ. ဖဲန့ၣ်ဝံၤတဲ အၢဒီးမိၢ် သးဖိသၣ်မုၣ်အိၣ်တဂၤနီၤ, တၢ်မံၤဝဲဒၣ်လၢနီၢ်ဖီအဲၣ်နီၤ. ပှၢ်တဟါညါအံၤန့ၣ် ကဲဝဲဒၣ်သးဟဲက့ၤနီၤစးန့ၣ် နသ့ၣ်ညါ, ခီဖျိလၢသးက့ၤဆှၢလၢအဟံၣ်ဝံၤ သးလဲၤအီၣ်မ့ၤဒီးနီၤ. ပှၢ်အမိၢ်အပၢ်ဒီးမုာ်ရၣ်နီၤ. ဖဲန့ၣ်ဝံၤအမိၢ်တဲ အၢ ဒီးမ့မ့ၢ်ကဲန့ၣ်ဂ့ၤယါနီၤ, ဒီးသုမ့ၢ်အမိၢ်တဲအီၤမး, ဒီးနကဲထီၣ်လၢပိာ်ခွါနမ့ၢ်ပာ်တၢ်အဲၣ်တီဒီး ပာ်မူပာ်နီၣ်ယဲနီၤ, ဒ်သိးတဘၣ်ဟးမၤနၢ်ကံနၢ်ကိၤဝဲဒၣ်ပှၤပိာ်မုၣ်တဂ့ၤနီၤ. အမိၢ်တဲအီၤယဲန့ၣ်ဝံၤ အဝဲတဲဒၣ်မး, အါ မိၢ်နဆိကမိၣ်ပကဲပိာ်ခွါယါလီၤ, ပကဲပိာ်ခွါစးနါလဲၣ်. အၢ မ့မ့ၢ်ကဲန့ၣ်ကန့ၣ်ယါနီၤ, ဒီးလဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိဒီး နဟိမူမ့ၢ်အိၣ်ဒ်သိးလၢ နမ့ၢ်ဘၣ်မၤလံာ်မၤလဲၢ်ဒီးမၤလီၤယါနီၤ. ဖဲန့ၣ်ဝံၤတဲ အၢ ဒီးမိၢ် မ့မ့ၢ်ကဲန့ၣ်ကန့ၣ်နီၤ. ဖဲန့ၣ်ဝံၤဒီး အဝဲတဲဒၣ် မိၢ်နီၤ နမ့ၢ်ဖီအီၣ်မ့ၤတလိၣ်ဖီဒီးသးဂီၢ်ဘၣ် သးဝဲဒၣ်သးအီၣ်မ့ၤဝံၤလံနီၤ. ဖဲန့ၣ်ဝံၤတၢ်တဲဝဲဒၣ် အၢ အမိၢ်တဲ မ့မ့ၢ်ကဲန့ၣ်ကန့ၣ်ယါ. ဘၣ်ဒီးကၠီဝါဂ့ၤန့ၣ် အဝဲဒၣ် လဲၤလီၤဝဲဒၣ်လၢဟံၣ်လီၢ်ခံတပၤ ပှၤလဲၤအီၣ်လုၢ်ထံ လဲၤအီၣ်လုၢ်နိ ပှၤအဝဲနံၤမးမိၢ်လံမိၢ်လံ အဝဲသးခွံယါနီၤ. ဖဲန့ၣ်ဝံၤလၢအသးပူၤန့ၣ် ပှၤမိၢ်သးထံၣ်ဝဲဒၣ်တၢ်အဲၣ်တီမုၣ်နီၢ်ဖီအဲၣ်ခဲခဲလီၤနီၤ. ဘၣ်ဒီးတၢ်တဲဝဲဒၣ်နီၤ နီၢ်ဖီအဲၣ်တဂၤန့ၣ်သ့ၣ် အဝဲဟါလီၤခီန့ၣ် အဝဲမံနီၤဝဲဆိကမိၣ်ဝဲဒၣ်တၢ်အဲၣ်တီကၠီဝါဂ့ၤလီၤနီၤ. ဘၣ်ဒီးတၢ်တဲဝဲဒၣ်ကၠီဝါဂ့ၤအီၤဒီး အဝဲဒၣ်အီၣ်လုၢ်ထံအီၣ်လုၢ်နိဝံၤ ဟဲက့ၤဝံၤဒီးမၤလံာ်မၤလဲၢ်ဝံၤဘၣ်ဒီး မုၢ်ဟါလီၤဝံၤအဝဲသ့ၣ်န့ၣ်မံနီၤ. မံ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 ဝံၤ တၢ်တဲဝဲဒၣ်မုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤဒီး အမိၢ်ဒီးဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံနီၤ. ဘၣ်ဒီးတဲဝဲဒၣ်ဖိခွါနီၤ ဂဲၤဆၢထၢၣ်နကဘၣ်လဲၤထီၣ်ကၠိဒံးမ့ၢ်ဧါနီၤ. ဖဲန့ၣ်ဝံၤကၠီဝါဂ့ၤဒၣ်န့ၣ် အဝဲဒၣ်ဂဲၤဆၢထၢၣ်အီၣ်လုၢ်ထံအီၣ်လုၢ်နိဂီၤတံၢ်ဒီး လၢပူၤကွံာ်အီၤဒီး အမိၢ်ပာ်ဒ့ၣ်ထံၣ်ဒီး သးဖိခွါဒီးပှ့ၢ်တဘျီညါမၤကဆှဲကဆှီသးကနၤမးနီၤ. လၢပူၤကွံာ်အီၤဒီး အီၣ်လုၢ်ထံဟံၣ်သ့ၣ်မၤကဆှီပိာ်မုၣ်ပိာ်မုၣ်လီၤဒီး ခ့ပီပှ့ၢ် ဂဲၤဆၢထၢၣ်အီၣ်လုၢ်ထံဂီၤတံၢ်ဒီး မၤနၢမူနၢဆှီသးပှ့ၤခိၣ်ပှ့ၤနၢ်နီၤ. ဝံၤဝံၤအဝဲဒၣ်န့ၣ် လဲၤအီၣ်ဝဲဒၣ်မ့ၤဒီးအမိၢ်နီၤ. ဖဲန့ၣ်ဝံၤအဝဲဒၣ်လဲၤထီၣ်ကၠိဂီၤမး လၢပူၤကွံာ်အီၤဒီး အမိၢ်ပာ်သ့ၣ်ညါဝဲဒၣ်နီၤ. ဒီးသးဖိခွါဒီး ကိးဘျီကိးဘျီတၢ်လဲၤကၠိလၢနၣ်ရံၣ်ကဘၣ်လီၤဒီး တဘျီညါတၢ်လဲၤကၠိဆိရၣ်မ့ၢ်ကလဲၤကီယံာ်ဖဲလဲၣ်နီၤ. ဖဲန့ၣ်ဝံၤ အမိၢ်ပာ်ဒီးကလဲၤပိာ်ကၠိဝဲဒၣ်ဖိသၣ်မုၣ်အသိးနီၤ. ဖဲန့ၣ်ဝံၤတၢ်တဲဝဲဒၣ်ကၠီဝါဂ့ၤန့ၣ် အဝဲဒၣ်အီၣ်မ့ၤအီထံဝံၤဘၣ်ဒီး အဝဲဝံထီၣ်ထၢၣ်ဝံၤဒီးတဲဒၣ်မိၢ်နီၤ တၢ်ဝဲဒၣ်သးကလဲၤလၢကၠိလီၤနီၤ. ဖဲန့ၣ်ဝံၤကၠီဝါဂ့ၤန့ၣ် ဘၣ်ဃးဘၣ်အဝဲတလဲၤလၢကၠိဒီး အဝဲဒၣ်လဲၤဒၣ်ရဲၣ်လၢအဖိသၣ်မုၣ်နီၢ်ဖီအဲၣ်ဟံၣ်နီၤ. အဝဲဒၣ်လဲၤဒၣ်ရဲၣ်လၢအဖိသၣ်မုၣ်နီၢ်ဖီအဲၣ်ဟံၣ်ဝံၤ လဲၤကိးဝဲဒၣ် ဖီအဲၣ် ပလဲၤလၢကၠိယါနီၤ. ဖဲန့ၣ်ဝံၤဒီး ဖီအဲၣ်သ့ၣ် ဘၣ်လၢအဝဲကတဲာ်ကတီၤထီၣ်အသးဝံၤဒီး ကလဲၤလၢကၠိအံၤလီၤဒီး ဖဲန့ၣ်ဝံၤဖီအဲၣ်န့ၣ် အဝဲထံၣ်ဝဲဒၣ်တၢ်အဲၣ်တီဟဲပိာ်ကၠိအဝဲဒီး အဝဲဒၣ် လဲၤဝဲဒၣ်လၢကၠိနီၤ. အဝဲဒၣ်လဲၤလၢကၠိဝံၤ အဝဲသ့ၣ်ခံဂၤန့ၣ် လဲၤတခီခီ တဲသကိးတၢ်တခီန့ၣ် တဲသကိးတၢ်နံၤအံၤနံၤအံၤမးနီၤ. ဖဲန့ၣ်ဝံၤအဝဲသ့ၣ်န့ၣ် ထီၣ်ကၠိနီၤ. ထီၣ်ကၠိဝံၤဒီး ကိးဘျီကိးဘျီန့ၣ် ကၠိမံကံၣ်လီၤန့ၣ် ကၠီဝါဂ့ၤန့ၣ် အဝဲဒၣ်ဟဲပိာ်ကၠိဝဲဒၣ်ဖိသၣ်မုၣ် အိၣ်ခိးဝဲဒၣ်ဖိသၣ်မုၣ်ခိၣ်ဝံၤ က့ၤဆှၢဝဲဒၣ်ဖိသၣ်မုၣ်လၢဟံၣ်မ့ၢ်ဝံၤမး အဝဲဒၣ်န့ၣ် ဟဲက့ၤဝဲဒၣ်လၢဟံၣ်နီၤ. အဃိန့ၣ် အဝဲမၤဒ်န့ၣ်ဒ်န့ၣ်ဝံၤ တၢ်တဲဝဲဒၣ်နီၤ ပှၤခံဂၤန့ၣ် အဝဲဒၣ်ပာ်တၢ်အဲၣ်တီန့ၣ်နီၤ ထီၣ်ဘးလၢအနံၣ်နီၤ 2 နံၣ် 3 နံၣ်ဝံၤဒီး တၢ်တဲဝဲဒၣ်နီၤ အိၣ်တ့ၢ်လၢအဘူးကတၢၢ်တနံၣ်နီၤ. အိၣ်တ့ၢ်လၢအဘူးကတၢၢ်တနံၣ်ဝံၤဒီး တၢ်တဲဝဲဒၣ်ကၠီဝါဂ့ၤတဂၤန့ၣ်နီၤ ဘၣ်တနံၤန့ၣ် အဝဲဒၣ်လဲၤထီၣ်ကၠိဝံၤဒီး တၢ်တဲဝဲဒၣ် ပှၤပိာ်မုၣ်အသီအိၣ်တဂၤယဲဒီး ပှၤပိာ်မုၣ်အသီတဂၤန့ၣ် ဒ်သိးဟဲထီၣ်ကၠိသီသီလီၤနီၤ. ဘၣ်ဒီးတၢ်တဲဝဲဒၣ်ကၠီဝါဂ့ၤန့ၣ် အိၣ်ဝဲဒၣ်ဒီးသကိးတဂၤယဲနီၤ. အသကိးတဂၤန့ၣ် အတၢ်မံဝဲဒၣ်လၢကၠီထူထူနီၤ. ဘၣ်ဒီးမ့မ့ၢ်လၢပှၤပိာ်မုၣ်လၢအဟဲထီၣ်ကၠိသီသီတဂၤန့ၣ်ဒီး တၢ်ကိးဝဲဒၣ်မံၤလၢဆၢဆၢနီၤ. ပှၤဆၢဆၢတဂၤန့ၣ် ဒ်ဒိၣ်ပိာ်မုၣ်ဒ်စ့တံၢ်နီၤ. တုၤဒၣ်လဲာ်လၢကၠီဝါဂ့ၤန့ၣ် ထံၣ်ဝဲဒၣ် နီၢ်ဆၢဆၢတဘျီဃီန့ၣ်နီၤ. အဝဲန့ၣ်နီၤ အသူၣ်အသးန့ၣ် ဒ်သိးလၢအဝဲအဲၣ်ခူသူၣ်ဘၣ်ယဲဒၣ်နီၢ်ဆၢဆၢယါနီၤ. ဖဲန့ၣ်ဝံၤဒီး တၢ်တနံၤန့ၣ် အဝဲဒၣ် ကၠီဝါဂ့ၤန့ၣ် အဝဲဒၣ် ပတဲနီၤ ကၠီဝါဂ့ၤန့ၣ် အဝဲဒၣ် ဒ်သိးလၢ အတလဲၤဟးအိၣ်သကိးဒီးအဖိသၣ်မုၣ်နီၢ်ဖီအဲၣ်အါအါလၢၤဘၣ်နီၤ. ဒီးခီဖျိလၢအဝဲ ကွၢ်ဝဲဒၣ်ပှ့ၤနီၤ နီၢ်ဆၢဆၢတဂၤဒီး အတၢ်ဟဲအိၣ်ကၠိသီသီန့ၣ် ပှၤသးထံၣ်ဝဲန့ၣ် သးအဲၣ်ဘၣ်ဒီးတဘျီဃီလီၤနီၤ. ဘၣ်တၢ်တဲဒၣ်ကၠီဝါဂ့ၤန့ၣ် တၢ်တနံၤန့ၣ် အဝဲ ဟဲက့ၤနီၤ ဘၣ်အဝဲလဲၤတဲဝဲဒၣ်ဝါ ဝါဧၢနီၤ တနံၤညါဒုး အဝဲလဲၤတဲဝဲဒၣ် အတၢ်အဲၣ်တီမုၣ်နီၢ်ဖီအဲၣ်ဝဲ တဲအါကမၣ် အဝဲတဲဒၣ် ဖီအဲၣ်ဧၢနီၤ တနံၤညါဒုး တၢ်တက့ၤဆှၢနၤလၢဟံၣ်ဘၣ်နီၤ သးတၢ်လဲၤအိၣ်တစဲးဒံးနီၤ. ဖဲဝံၤနီၢ်ဖီအဲၣ်တဲအီၤဒီး နတၢ်လဲၤမ့ၢ်အိၣ်ဒီးလဲၤယါနီၤ နဘၣ်နီတမံၤဘၣ် သးက့ၤလၢဟံၣ်သးက့ၤသ့လီၤမး. ဖဲန့ၣ်ဝံၤဒီး ကၠီဝါဂ့ၤန့ၣ် အဝဲဒၣ် လဲၤဝဲဒၣ် အဝဲ ခိးဝဲဒၣ်အသကိးကၠီထူထူဝံၤဒီး ကၠီထူထူန့ၣ် စံၣ်လီၤကၠိနီၤ. စံၣ်လီၤကၠိဝံၤဝံၤဒီး အဝဲဒၣ်န့ၣ်ဟဲက့ၤနီၤ. အဝဲသ့ၣ်ဟဲက့ၤပိာ်လီၤခံခံန့ၣ်နီၤ. ဖဲန့ၣ်ဝံၤကၠီဝါဂ့ၤန့ၣ် အဝဲတဲဘၣ်ဒၣ် ကၠီထူယဲနီၤ ဝ့ၢ်ထူ ပှၢ်ပှၤပိာ်မုၣ်ဟဲသီတဂၤ ဒိၣ်ပိာ်မုၣ်စ့တံၢ်ဒီး လဲၤဖျဲန့ၢ်သးထံၣ်. ဖဲန့ၣ်ဝံၤပှ့ၢ် ကၠီထူတဲအီၤ အလါနၤ နတၢ်အဲၣ်တီမုၣ်အိၣ်လံဒီး နမၤယဲန့ၣ် လၢနီၢ်ဖီအဲၣ်အသးကဘၣ်ဒိယါနီၤ မ့ၢ်သ့ၣ်ညါဝဲ. ဖဲန့ၣ်ဝံၤဒီးကၠီထူန့ၣ် ကၠီထူတဲဝဲဒၣ်ကၠီဝါဂ့ၤယဲန့ၣ်ဝံၤ မ့မ့ၢ်လၢကၠီဝါဂ့ၤန့ၣ် တဲဝဲဒၣ် အါ တမ့ၢ်လၢကသ့ၣ်ညါဝဲဘၣ် နမ့ၢ်တတဲဘၣ်အီၤဒီး တမ့ၢ်လၢသ့ၣ်ညါဝဲဘၣ်. အဃိန့ၣ်ဒုး လဲၤဖျဲန့ၢ်သးဒီးပိာ်မုၣ်အန့ၣ်ထံၣ်. ဖဲန့ၣ်ဝံၤဒီး ကၠီဝါဂ့ၤန့ၣ်တဲဝဲဒၣ် အ့ဒီး ကၠီထူထူဝဲတဲမး ကၠီထူန့ၣ်တဲဒၣ်ဒီးခွါ ဖိသၣ်မုၣ်အိၣ်လံ သးမၤယဲန့ၣ် သးလဲၤဖျဲနၤဘူၣ်ဘၣ်ကဂၤ နီၢ်ဖီအဲၣ်အသးကဘၣ်ဒိနီၤ. ဖဲန့ၣ် နမ့ၢ်ကဲဝဲဒၣ်သးသကိးမ့ၢ်တံၢ်နီၣ်န့ၣ်နီၤ နလဲၤဖျဲန့ၢ်သးဘူၣ်လီၤနီၤ. ဖဲန့ၣ်ဝံၤဒီး ကၠီထူတဲအီၤဒီး မ့မ့ၢ်ကန့ၣ်ကန့ၣ်ဧါနီၤ. ဖဲန့ၣ်ဝံၤနာ်က့ဒီး တၢ်လဲၤဖျဲးနၤဒုးတဘူၣ်ဘၣ်နီၤ. အဃိန့ၣ်ဒုး နကဘၣ်ကွဲးအိၣ်ကိးသုနီၤ. ဖဲန့ၣ်ဝံၤကၠီထူထူတဲဘၣ်ဒၣ်ကၠီဝါဂ့ၤန့ၣ်. ဖဲန့ၣ်ဝံၤကၠီဝါဂ့ၤန့ၣ်နီၤ, တၢ်တနၤန့ၣ်ဟဲက့ၤန့ၣ် ဒ်သိးလၢအသးပူၤန့ၣ် သးပ့ၤနီၣ်ကွံာ်ဝဲဒၣ်နီၢ်ဖီအဲၣ်လီၤနီၤ. အသးပူၤန့ၣ်အိၣ်ထဲမးထဲလၢ တၢ်ပိာ်မုၣ်လၢဟဲထီၣ်ကၠိသီသီတဂၤဃီလၢအမံၤမ့ၢ်ဝဲဒၣ်ဆၢဆၢတဂၤန့ၣ်လီၤနီၤ. အသးပူၤန့ၣ်အိၣ်ထဲဆၢဆၢ အတၢ်အဲၣ်တၢ်ကွံလုၢ်ဘၢအသးနီၤ. ဖဲန့ၣ်ဝံၤအဝဲဟဲက့ၤန့ၣ် ကွဲးမးလံာ် ကွဲးဒၣ်လံာ်တဘ့ၣ်နီၤ. ကွဲးဒၣ်ဒ်သိးလၢကွဲးအိၣ်သကိးဝံၤဒီး ဒ်သိးလၢကဃ့အဲၣ်ဝဲယါန့ၣ်သုနီၤ. ဒ်သိးလၢကဃ့အဲၣ်ဝဲဒၣ်ဆၢဆၢယါန့ၣ်သုနီၤ. အဝဲဒၣ်န့ၣ်ကွဲးမးကွဲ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 းပှၤ စုလီၢ်တဂ့ၤဘၣ်န့ၣ် ဖီၣ်ညါ, ဖီၣ်ညါဝံၤဒီးကွဲးဒီးကဒီးသီတဘ့ၣ်, ကွဲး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  တၢ်မ့ၢ်ကမၣ်တစဲးပှၤ တၢ်စုလီၢ်တဂ့ၤဘၣ်. ဖီၣ်ညါဝံၤဒီးကွဲး ပမ့ၢ်တဲန့ၣ် အဝဲကွဲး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  အလံာ်န့ၣ် ဘူးကလၢာ်အီၤတဘ့ၣ်ဒီး အဝဲဖဲန့ၣ်ဝံၤလၢခံကတၢၢ်တဘ့ၣ်အီၤဒီး အတၢ်ဘၣ်န့ၢ်အသူၣ်အသးဒ်သိးလၢ အတၢ်ဂ့ၤမး တၢ်လံၤအသးဘျဲးဘျဲးဘျီဘျီဝံၤဒီး အဝဲချံးထီၣ်ဝဲဒၣ်ကၠၢကၠၢနးနးနီၤ. အဝဲချံးထီၣ်ဝဲဒၣ်ကၠၢကၠၢနးနးဝံၤဒီးပှ့ၤနီၤ. အဝံၤဒီးမုၢ်ဝါထီၣ်တဂီၤလံနီၤ. မုၢ်ဝါထီၣ်တဂီၤ အဝဲဂဲၤဆၢထၢၣ်ပှ့ၤမးကစဲကစွါတၢ် ကၢ်ဒိၣ်ကဒီးတစဲးနီၤ. အဝဲသ့ၣ်အီလုၢ်ထံအီလုၢ်နိ ထူမဲပျၢ်မဲ အီလုၢ်ထံအီလုၢ်နိဂ့ၤဘၣ်ဒီး အီၣ်မ့ၤအီထံဝံၤတဲမိၢ်နီၤ သးကလဲၤထီၣ်ကၠိလီၤနီၤ. ဖဲန့ၣ်ဝံၤအဝဲဒၣ် လဲၤဝဲဒၣ်လၢထူထူအအိၣ်နီၤ. အဝဲဒၣ်လဲၤဝဲဒၣ်လၢထူထူအအိၣ်ဘၣ်တဲဒၣ် ဝ့ၢ်ထူတဂီၤညါဒီး ပမ့ၢ်လဲၤထံၣ်ဝဲဒၣ်ဆၢဆၢဒီး သးကဘၣ်လဲၤမၤယါလဲၣ်နီၤ, သးကွဲးအိၣ်ကိးလံ, နာ်က့ဒီးသးကဘၣ်လဲၤဟ့ၣ်လီၤလံာ်ယါလဲၣ်နီၤ, ပှၢ်သးမဲာ်ဆှးတံၢ်ဒီး. ဖဲန့ၣ်ဝံၤဒီး ကၠီထူတဲအီၤ အၢဒီး နလဲၤလၢအအိၣ်ဒီး နလဲၤဟ့ၣ်လီၤကရီလံာ်ယါနီၤ, ကကသးဘၣ်ယိၣ်လၢဖီအဲၣ်ကထံၣ်အီၤ, ဖီအဲၣ်မ့ၢ်ထံၣ်ကဖီအဲၣ်အသူၣ်ကဘၣ်ဒိသးကဘၣ်ဒိနီၤ. အဃိန့ၣ် သးတအဲၣ်ဒိးထံၣ်လၢ ဖီအဲၣ်အိၣ်ဒီးတၢ်သူၣ်တမုာ်သးတမုာ် တၢ်မဲာ်ထံမဲာ်နိဘၣ်နီၤ. ဖဲန့ၣ်ဝံၤမ့ၢ်လၢကၠီဝါဂ့ၤန့ၣ် တဲဒၣ် အါထူန့ၣ် နတၢ်ကိၢ်တၢ်ဂီၤအါတလၢနီၤ, ဖီအဲၣ်ဒီး တမ့ၢ်လၢကသ့ၣ်ညါဘၣ်, နမ့ၢ်တတဲပၠးအီၤဒီးသ့ၣ်ညါဘၣ်. ဖဲန့ၣ်ဝံၤ ကၠီထူဒီး မ့ၢ်ကန့ၣ်ကန့ၣ်နီၤ. ဘၣ်ဒီးနၣ်ရံၣ်ဘၣ်တချုးလၢနၣ်ရံၣ်ဘၣ်န့ၣ် အဝဲဒၣ်လဲၤထီၣ်ကၠိနီၤ. အဝဲဒၣ်လဲၤလဲၤဝံၤလဲၤဆ့ၣ်နီၤတၢ်လၢကၠိခီၣ်ထံးဝံၤ အိၣ်ခိးဝဲဒၣ်နၢ်ဆၢဆၢနီၤ. ကၠီဝါဂ့ၤန့ၣ် အိၣ်ခိးဝဲဒၣ်ဆၢဆၢ မ့ၢ်ဆၢဆၢကဟဲဆံးလဲၣ်နီၤ. ဘၣ်တၢ်တဲဝဲဒၣ်နီၤ, ပှၤဒူဖိသဝီဖိဝံၤပိာ်မုၣ်လၢအဂၤသ့ၣ်တဖၣ်လဲၤထီၣ်ကၠိလဲၤဝဲလၢကၠိပူၤကိးပီၢ်လံနီၤ. ဖဲန့ၣ်ဝံၤလၢကၠီဝါဂ့ၤကၠီထူဒီးအိၣ်ခိးလီၤနီၤ. အိၣ်ခိးအိၣ်ခိးအိၣ်ခိးဝံၤဒီးတၢ်တဲဝဲဒၣ်နီၤ, နီၢ်ဆၢဆၢဟဲလံနီၤ. နီၢ်ဆၢဆၢဟဲဝံၤဒီး ကၠီဝါဂ့ၤန့ၣ် အဝဲဒၣ် ဆၢထၢၣ်မၤပျုၤနီၤ. အဝဲတဲဒၣ်ဝ့ၢ်ဆၢဧၢနီၤ, သးကဲတဲနၤတၢ်တမံၤနီၤ, သးကဟ့ၣ်နၤဝဲဒၣ်လံာ်တဘ့ၣ်နီၤ. ဖဲန့ၣ်ဝံၤဒီး ဒ်သိး ဟ့ၣ်သးတၢ်စံးဆၢမး, ဟ့ၣ်ဝဲဒၣ်သးတၢ်စံးဆၢမ့ၢ်ချ့နီၤ. မ့မ့ၢ် ဖဲန့ၣ်ဝံၤဒီး တၢ်တဲဝဲဒၣ်ကၠီဝါဂ့ၤန့ၣ် အဝဲဟ့ၣ်လီၤဝဲဒၣ် ဆၢဆၢအလံာ်နီၤ, ဆၢဆၢဟံးဝဲနီၤ. ဆၢဆၢဟံးဝဲသ့ၣ် ဆၢဆၢတတဲတၢ်နီတမံၤဘၣ်နီၤ. မ့မ့ၢ်လၢကၠီထူထူဒီးအိၣ်ဝဲဒၣ်လၢ ကၠီဝါဂ့ၤအလီၢ်ခံဝံၤတဲဝဲဒၣ် ဒီးဝါဂ့ၤနီၤ, မၤမ့ၢ်ချ့ကဲဂ့ၤနဖိသၣ်မုၣ် ဖီအဲၣ်မ့ၢ်ထံၣ်ဒီးအသးကဘၣ်ဒိနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, ကၠီဝါဂ့ၤန့ၣ် အဝဲတဲဒၣ် ဒီးဒ်လဲၣ်ဒ်လဲၣ်ဂ့ၤဒီး ဟ့ၣ်သးတၢ်စံးဆၢသုနီၤ. ဖဲန့ၣ်ဝံၤဒီး နီၢ်ဆၢဂ့ၤန့ၣ် နီၢ်ဆၢဆၢမး, နီၢ်ဆၢဆၢန့ၣ် အဝဲဒၣ် တတဲတၢ်နီတမံၤဘၣ်, အဝဲဟံးထီၣ်ဒၣ်လံာ်ဘ့ၣ်န့ၣ်ဝံၤ အဝဲဒၣ်လဲၤက့ၤဝဲနုာ်ဝဲဒၣ်လၢကၠိပူၤနီၤ. ဖဲန့ၣ်ဝံၤကၠီဝါဂ့ၤသ့ၣ် ဒီးကၠီထူထူန့ၣ် အဝဲက့ၤဝဲဒၣ်လၢကၠိပူၤနီၤ. ဘၣ်ဒီးလၢခံဝံၤတၢ်တဲဝဲဒၣ် နီၢ်ဖီအဲၣ်ဒီးဟဲထီၣ်ကၠိလံနီၤ. ဟဲထီၣ်ကၠိဒီး တၢ်တဲဝဲဒၣ် အဝဲကွၢ်ဝဲဒၣ်တၢ်အဲၣ်တီတဂၤန့ၣ် အတၢ်အိၣ်သးလီၤဆီနီၤ. ဘၣ်ဆၣ်နာ်က့ အဝဲပာ်တချုးတဒးဘၣ်သ့နီၤ တၢ်အဲၣ်တီ. ဖဲန့ၣ်ဝံၤဒီး အဝဲဒၣ်ထီၣ်ကၠိလီၤနီၤ. ထီၣ်ကၠိတၢ်န့ၣ် ကဘၣ်ထီၣ်ဝဲဒၣ် 12 တီၤညါန့ၣ်သ့နီၤ. ဒ်သိးအတီၤ 10 ဒီးလၢကဖျိထီၣ်ဝဲဒၣ် ကဘၣ်ကၢၢ်ဘှဲန့ၣ်ဝဲ ဘၣ်တၢ်တဲဝဲဒၣ်နီၤ, အဝဲဒၣ်န့ၣ်ထီၣ်ဝဲဒၣ်ကၠိနီၤ, ထီၣ်ဝံၤဒီးတၢ်တဲဝဲဒၣ် မ့မ့ၢ်လၢကၠီဝါဂ့ၤတဂၤဒီး အသးပူၤဒီးဒ်သိးလၢအတၢ်အဲၣ်လၢ ဖီအဲၣ်အဖီခိၣ်ဒီးတအိၣ်လၢၤဘၣ်နီၤ. နာ်က့ဖီအဲၣ်ဒီးအဝဲပလၢၢ်ဝဲဒၣ်လၢအတၢ်အဲၣ်တီတဂၤဒီး အတၢ်အိၣ်သးလီၤဆီနီၤ. ဘၣ်နာ်က့အဝဲတပာ်သူၣ်ပာ်သးနီတမံၤဘၣ်န့ၣ်ဧါ. အဃိန့ၣ်ဒီးတၢ်တဲဝဲဒၣ်ဘၣ်တဂီၤကဒီးလံနီၤ. ဘၣ်တဂီၤန့ၣ် တၢ်တဲလၢကၠီဝါဂ့ၤန့ၣ် အဝဲဒၣ်ဟဲမၤယါန့ၣ်ကိးမုၢ်ဂီၤဒဲးလီၤနီၤ. လၢခံဝံၤတၢ်တဲဝဲဒၣ် နီၢ်ဆၢဆၢတဂၤန့ၣ် အဝဲဒၣ်တူၢ်လိာ်ဝဲဒၣ်ကၠီဝါဂ့ၤနီၤ. အဝဲတူၢ်လိာ်ဝဲဒၣ်လၢကအဲၣ်ဝဲဒၣ်ကၠီဝါဂ့ၤလီၤနီၤ. ဒီးတကးဒံးဘၣ်န့ၣ် နီၢ်ဆၢဆၢသ့ၣ် အဝဲဒၣ်တဃုသ့ၣ်ညါဝဲဒၣ်ကၠီဝါဂ့ၤအဂ့ၢ်အကျိၤလၢ ကၠီဝါဂ့ၤန့ၣ် မ့ၢ်အဖိသၣ်မုၣ်အိၣ်ဧါတအိၣ်ဧါန့ၣ် အဝဲဒၣ်တဃုသ့ၣ်ညါဝဲဒၣ်လီၤတံၢ်ဘၣ်န့ၣ်ဧါ. အဃိန့ၣ်ဒီး အဝဲဒၣ်တူၢ်လိာ်ဝဲဒၣ်ကၠီဝါဂ့ၤန့ၣ်နီၤ. အဝဲတူၢ်လိာ်ဝဲဒၣ်ကၠီဝါဂ့ၤဝံၤဒီး တၢ်တဲဝဲဒၣ်နီၤ, ပှၤခံဂၤန့ၣ် စးထီၣ်ဖဲန့ၣ်ဝံၤဒီးပှ့ၤနီၤ, ဟးလိာ်ကွဲဟးသူၣ်ဖှံသးညီနံၤဃိနံၤဃဲမးနီၤ. မ့မ့ၢ်လၢကၠီထူထူတဂၤဒီး သးဘၣ်ဒိနီၤ, မၤတဲဒၣ် ကၠီဝါဂ့ၤဒီး မၤကဲအံၤဒီး ဖီဖီမ့ၢ်သ့ၣ်ညါဒီး သးဘၣ်အံၤလၢဖီ အသးကဘၣ်ဒိနီၤ, ဘၣ်ဆၣ်နာ်က့သးမၤတဘၣ်ဘၣ်နီၤ. မၤနာ်က့အဝဲသ့ၣ်အတၢ်ဟ့ၣ်ဝံၤလီၤမး, ကၠီဝါဂ့ၤန့ၣ် ပာ်လီၤအသးအံၤလီၤ. ဘၣ်တၢ်တဲဝဲဒၣ်နီၤ, မ့မ့ၢ်လၢနီၢ်ဖီအဲၣ်အီၤဒီး အဝဲကွၢ်ဝဲဒၣ်အံၤဒီး တၢ်အဲၣ်တီကၠီထူဂၤတဘျီ အတၢ်အိၣ်သးဆီလဲရၤလဲၣ်နီၤ. တကးဒံးဘၣ်န့ၣ် အတၢ်အဲၣ်တၢ်ကွံသ့ၣ်လၢသးဖီခိၣ်န့ၣ် လီၤစှၤလီၤစှၤနီၤ. ဒ်သိးလၢတၢ်ဆၢကတီၢ်လၢအဟ့ၣ်ဝဲဒၣ်သးသ့ၣ် တအိၣ်အါလၢၤဘၣ်နီၤ. ဘၣ်ဆၣ်နာ်က့ဒီး တၢ်တဲဝဲဒၣ်နီၤ မ့မ့ၢ်လၢကၠီၤဝါဂ့ၤဒီး ကၠီၤဝါဂ့ၤဒီးနီၢ်ဆၢဆၢဒီး ကၠိမ့ၢ်စံၣ်လီၤန့ၣ်နီၤ အဝဲဒၣ်ဟးလိာ်ကွဲနီၤ ဟးလိာ်ကွဲသူၣ်ဖှံသးညီနံၤဃိနံၤဃဲနီၤ ကိးမုၢ်ဟါဒဲးနီၤ ပမ့ၢ်တဲတၢ်ကတိၤလၢၤဝဲဒီး တၢ်တဲဝဲဒၣ်နီၤ ဟါလီၤခီဝဲန့ၣ်နီၤ ကၠီၤဝါဂ့ၤန့ၣ် အဝဲဒၣ်ဟဲက့ၤဝဲဒၣ်လၢအလီၢ်မံဝဲ ဟဲက့ၤမံနီၤနီၤ ဟဲက့ၤမံနီၤဝဲဒီး တၢ်တဲဝဲဒၣ်နီၤ နီၢ်ဖီအဲၣ်တဂၤန့ၣ် ပာ်ဒၣ် တနံၤညါဒီး ခဲမုၢ်ဆ့ၣ်ဒုးကၠိတအိၣ်ဘၣ်မး အဃိန့ၣ် သးကဘၣ်လဲၤကိးဝဲဒၣ်သးတဲတီ ကၠီၤဝါဂ့ၤအသိးနီၤ နီၢ်ဖီအဲၣ်မး နီၢ်ဖီအဲၣ်န့ၣ် တဲသးဘၣ်လဲၤကိးဝဲဒၣ်သးတဲတီကၠီၤဝါဂ့ၤအသိးနီၤ ဒ်သိးလၢသးမ့ၢ်လဲၤအိၣ်ကိးဘၣ်ဒီး ခဲမုၢ်ဆ့ၣ်န့ၣ် အိၣ်တၢ်ကၢၣ်တၢ်ကျူယဲ ကဟးလိာ်ကွဲမး အဝဲပာ်လီၤဝဲဒၣ်သးယါန့ၣ်နီၤ ဘၣ်ဒီးတၢ်တဲဝဲဒၣ်နီၤ နီၢ်ဖီအဲၣ်န့ၣ် အဝဲဒၣ်စံၣ်လီၤဝဲဒၣ်လၢကီးလီၤဒ့ဝဲ အဝဲဒၣ် ဘၣ်ဖဲန့ၣ် ဟါလီၤခီဘၣ် 3 နၣ်ရံၣ် 4 နၣ်ရံၣ်ထဲလီၤနီၤ ဝံၤဝဲ အဝဲစံၣ်လီၤဝဲဒၣ်ဝဲ အဝဲလဲၤဝဲဒၣ်လၢအတဲတီဝါဂ့ၤအဟံၣ်နီၤ အဝဲလဲၤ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 ဝဲဒီး လဲၤထီၣ်ဝဲဒၣ်လၢအတဲတီဟံၣ်ဝဲ တဲဒၣ် အဝဲထံၣ်ဒၣ် ကိးဝဲဒၣ် ဝ့ၢ်ဝါဂ့ၤ ဒီးနမၤမတၤလီၤ မ့ၢ်ဝါဂ့ၤန့ၣ် တဲသးမံနီၤယဲလဲၣ် ဖဲန့ၣ်ဝံၤဒီး နီၢ်ဖီအဲၣ်န့ၣ် စံးဝဲဒၣ်ဒီး ကၠီဧၢနီၤ တဘျီညါအံၤ ပှၤနတၢ်အဲၣ်သ့ၣ်တဖၣ်န့ၣ် လီၤစှၤလၢသးဖီခိၣ်ရၣ်နီၤ တကးဒံးဘၣ်နတၢ်ဆၢကတီၢ်သ့ၣ်တဖၣ်န့ၣ် တဟ့ၣ်သးဒီး နဆိကမိၣ်ယါလဲၣ်နီၤ ခဲမုၢ်ဆ့ၣ်ဒုးပဟးလိာ်သကိးကွဲယါနီၤ ပဟးလိာ်ကွဲယါနီၤ ဖဲန့ၣ်ဝံၤ မ့မ့ၢ်လၢကၠီၤဝါဂ့ၤတဂၤန့ၣ် တဲဒၣ် အါ သးဟးတမုာ်ဘၣ် သးမိၣ်သးအိၣ်လၢဟံၣ်လီၤနီၤ သးဟးတမုာ်နီတမံၤဘၣ် သးမိၣ်သးအိၣ်လၢဟံၣ်ယဲအံၤလီၤနီၤ ဖဲန့ၣ်ဝံၤဒီး ဒီးဘၣ်မ့မ့ၢ်လၢနီၢ်ဖီအဲၣ်န့ၣ် အဝဲတဲထီၣ်ကဒါဒၣ် ဒီးကၠီကလဲၣ်နီၤ ဒီးလၢညါကဒီးနဟးလိာ်ကွဲန့ၣ် လဲၤဟးအိၣ်သကိးသးဆူၣ်မးဒီး ခဲအံၤသးမိၢ်သးပၢ်စံးနၤအံၤနီၤ သးမိၢ်သးပၢ်တဲသးတထံၣ်နၤဖးယံာ်လံဒီး နလဲၤဟးအိၣ်သကိးသးယါနီၤ ဖဲန့ၣ်ဝံၤဒီး ကၠီၤဝါဂ့ၤတဂၤန့ၣ် အဝဲနၢ်ဟူဝဲဒၣ်တၢ်အဲၣ်တီ နီၢ်ဖီအဲၣ်တဲယဲန့ၣ်ဝံၤ ဒ်သိးလၢအဝဲသူၣ်ပှံၢ်ထီၣ်သးပှံၢ်ထီၣ်ဝံၤဒီး အဝဲတဲဒၣ်နီၢ်ဖီအဲၣ်ယဲနီၤ နီၢ်ဖီအဲၣ်နီၤ သးတဲနၤလၢသးဟးတမုာ်ဘၣ်န့ၣ် သးဟးတမုာ်ဘၣ် သးအဲၣ်ဒိးအိၣ်လၢဟံၣ်နၢ်ဟူယၤ အဝဲဃးဝဲဒၣ်နီၢ်ဖီအဲၣ်ဝံၤဒီး အဝဲတဲဒၣ်က့ၤကွံာ်လၢနဟံၣ်န့ၣ် ဖဲန့ၣ်ဝံၤဒီး နီၢ်ဖီအဲၣ်န့ၣ် အသးဘၣ်ဒိနီၤ နီၢ်ဖီအဲၣ်န့ၣ် အဝဲဟဲက့ၤဝံၤဒီး အဝဲဟဲက့ၤဟီၣ်မးဟီၣ် ဟီၣ်မးဟီၣ်နီၤ အဝဲက့ၤဟီၣ်မးဟီၣ် ဟီၣ်မးဟီၣ်ဝံၤဒီး တၢ်တဲဝဲဒၣ်နီၤ နီၢ်ဖီအဲၣ်န့ၣ်နီၤ အဝဲဟဲက့ၤဝံၤဒီး အဟီၣ်မးဘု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  ဒ်သိးလၢတၢ်သူၣ်ဘၣ်ဒိသးဘၣ်ဒိပူၤဝံၤဒီး ဖဲန့ၣ်ဝံၤန့ၣ်နီၤ အမိၢ်န့ၣ် ထံၣ်ဝဲဒၣ်ဒီးသးဖိမုၣ်န့ၣ်ဘၣ်လဲၣ်နီၤ ဟဲက့ၤဆူလီၤခိၣ်ဒီး ဟီၣ်မးဟီၣ် ဟီၣ်မးဟီၣ် ဖဲန့ၣ်ဝံၤဒီး အမိၢ်န့ၣ်လဲၤဃီၤဝဲဒၣ်လၢအအိၣ်ဝံၤဒီး အမိၢ်စံးအီၤ ဒီးဖိမုၣ်နီၤ မ့ၢ်နဘၣ်မတၤလဲၣ်ဒီး နဟီၣ်သံးဘၣ်ဘၣ် မ့ၢ်တၢ်မၤတံာ်တာ်နသူၣ်နသးတမံၤမံၤဧါနီၤ ဖဲန့ၣ်ဝံၤဒီး နီၢ်ဖီအဲၣ်န့ၣ် အဝဲတဲဒၣ်မိၢ်နီၤ တနံၤညါအံၤ သးလဲၤဟးအိၣ်ကိးဝဲဒၣ်ကၠီၤဝါဂ့ၤနီၤ ဝါဂ့ၤတဂၤန့ၣ် အတၢ်အိၣ်သးလီၤဆီယါနီၤ သးတူၢ်ဘၣ်လီၤဂာ်လၢဒ်သိးအတၢ်ဆၢကတီၢ်လၢသးဂီၢ်သ့ၣ် အတဟ့ၣ်သးဘၣ်နီၤ ဒ်သိးအတၢ်အဲၣ်လၢသးဖီခိၣ်သ့ၣ်လီၤစှၤမ့ၢ်လီၤစှၤနီၤ ဖဲန့ၣ်ဝံၤအဝဲဟီၣ်မးဟီၣ် ဟီၣ်မးဟီၣ်ဝံၤ အမိၢ်တဲ တဘၣ်နီတမံၤဘၣ်နီၤ ပှၤမ့ၢ်တအဲၣ်နၤက့ၤနၤ နၤက့ၤနမိၢ်နပၢ်အဲၣ်နၤလီၤနီၤ ဖဲန့ၣ်ဝံၤအဝဲအသးမုာ်လီၤနီၤ ဘၣ်ဆၣ်နာ်က့ဒီးနီၢ်ဝါန့ၣ် အသးမုာ် အပာ်မုာ်လီၤအသးလီၤနီၤ အဃိန့ၣ်ဒီး အဝဲအဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤနီၤ ဘၣ်မနုၤဃိလၢကၠီၤဝါဂ့ၤတဂၤလၢ ဒ်သိးလၢသးဖီခိၣ်န့ၣ် အတၢ်ဆီတလဲလဲၣ်နီၤ အဃိန့ၣ် အဝဲအဲၣ်ဒိးသ့ၣ်ညါဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီၤ တၢ်တဲဝဲဒၣ်ဖဲန့ၣ်နီၤ အဝဲအဲၣ်ဒိးသ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤလီၤဆံးလီၤဆဲးဝံၤဒီး အဝဲဒၣ်ဟး အဝဲဟီၣ်လီၤနီၤ ဟီၣ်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 ဒ်သိးလၢအဝဲတူၢ်ဘၣ်ဒၣ်တမုာ်ဘၣ်နီၤ ဘၣ်တၢ်တဲဝဲဒၣ်နီၤ နာ်က့ တၢ်တနံၤန့ၣ် ဘၣ်လၢကၠိစးထီၣ်ကဒါက့ၤလံနီၤ နီၢ်ဖီအဲၣ်န့ၣ် အဝဲဒၣ်လဲၤထီၣ်ဝဲဒၣ်ကၠိနီၤ လဲၤထီၣ်ဝဲဒၣ်ကၠိဘၣ်ဒီး အဝဲပာ်လီၤဝဲဒၣ်သးလၢ အဲၣ်ဒိးကွၢ်ဝဲဒၣ် ကၠီၤဝါဂ့ၤအခီၣ်ခါနီၤ မ့ၢ်ကၠီၤဝါဂ့ၤအခီၣ်ခါန့ၣ် ဒ်သိးလၢအတၢ်အိၣ်သးဆီတလဲန့ၣ် မ့ၢ်လၢမနုၤအဃိလဲၣ်နီၤ ဖဲန့ၣ်ဝံၤတၢ်တဲဝဲဒၣ်နီၤ မ့မ့ၢ်လၢကၠီၤဝါဂ့ၤဒီး အဝဲဒၣ်လဲၤထီၣ်ကၠိနီၤ လဲၤထီၣ်ကၠိဝံၤလဲၤအိၣ်ကၠိဝဲဒၣ်အဖိသၣ်မုၣ်ဆၢဆၢဒီးကိးမုၢ်ဂီၤနီၤ လဲၤအိၣ်ကၠိဝဲဘၣ်ဒီးဟါလီၤခီဝံၤဟဲက့ၤအိၣ်ခိးဝဲနီၤ ဘၣ်တၢ်တနံၤန့ၣ်နီၤ တၢ်တဲဝဲဒၣ်ဘၣ်လၢနီၢ်ဝါန့ၣ် အဝဲဒၣ် နီၢ်ဝါဝဲလဲၣ် ထးခိၣ်ယီၢ်မ့ၢ်နီၢ်ဝါ နီၢ်ဖီအဲၣ်နီၤ နီၢ်ဖီအဲၣ်န့ၣ် အဝဲဒၣ်ပာ်လီၤဝဲဒၣ်သးလၢ ကလဲၤဆ့ၣ်နီၤအိၣ်ကသူဝဲဒၣ်လၢကၠိကရၢၢ်ချၢနီၤ ဖဲန့ၣ်ဝံၤဖဲအဝဲဆ့ၣ်နီၤဝဲခါန့ၣ်နီၤ အဝဲထံၣ်ဝဲဒၣ်ကၠီၤဝါဂ့ၤနီၤ အဝဲထံၣ်ဝဲဒၣ်ကၠီၤဝါဂ့ၤဆၢထၢၣ်မးဖဲန့ၣ်တဂၤဘှဲဘှဲန့ၣ်မ့ၢ်ဘၣ်လဲၣ်နီၤ အိၣ်တတီၤဖိဘၣ်ဒီး ထံၣ်ဝဲဒၣ်လၢနီၢ်ဆၢဆၢန့ၣ် ဟဲက့ၤဝံၤအဝဲသ့ၣ်ခဲန့ၣ် ဖီၣ်လိာ်စုနီၤ ဖီၣ်လိာ်စုဝံၤဒီး အဝဲဒၣ်ဟးလိာ်ကွဲနီၤ ဖဲန့ၣ်ဝံၤန့ၣ်နီၤ နီၢ်ဖီအဲၣ်ဒုးသ့ၣ်ညါဝဲဒၣ်လံနီၤ ကၠီၤဝါဂ့ၤအသးဆီတလဲဒီး မ့ၢ်လၢတၢ်ဂ့ၢ်အံၤမးနီၤ ခီဖျိလၢအဝဲထံၣ်န့ၢ်ဝဲဒၣ်ပှၤသီလၢသးလီၢ်လံအဃိန့ၣ် တၢ်ဂ့ၢ်ဝဲအံၤမးနီၤ ဖဲန့ၣ်ဝံၤဒီး နီၢ်ဆၢဂ့ၤန့ၣ် အဝဲဒၣ်သူၣ် နီၢ်ဆၢဂ့ၤဝဲလဲၣ် နီၢ်ဖီအဲၣ် ထးခိၣ်ယီၢ် နီၢ်ဖီအဲၣ်န့ၣ်နီၤ အဝဲသူၣ်ဘၣ်ဒိသးဘၣ်ဒိယါနီၤ ဖဲန့ၣ်ဝံၤအဝဲဟဲက့ၤဟီၣ်မးဟီၣ် ဟီၣ်မးဟီၣ်ဝံၤဒီး အဝဲတအီၣ်လၢမ့ၤ တအီၣ်လၢထံနီၤ တမၤတၢ်နီတမံၤလၢၤဘၣ်နီၤ ဖဲန့ၣ်ဝံၤဒီး မုၢ်ဆ့ၣ်ထီၣ်သ့ၣ် ကၠိထီၣ်သ့ၣ် အဝဲဒၣ်တလဲၤထီၣ်ကၠိလၢၤဘၣ်နီၤ ဖဲန့ၣ်ဝံၤပှ့ၢ်နီၤ အမိၢ်တဂၤန့ၣ် ကွၢ်ဒၣ်ဒီးသးဖိမုၣ်တဂၤကလဲၣ်နီၤ အတၢ်အိၣ်သးတဂၤဒ်ဒီးဒ့လီၤဆီ ဒ်လၢဒ့လီၤဆီ မ့ၢ်ဘၣ်မတၤလဲၣ်နီၤ ဘၣ်ဒီးမ့မ့ၢ်လၢ ကၠီၤဝါဂ့ၤဒီး ကၠီၤဝါဂ့ၤဒီး တၢ်တဲဝဲဒၣ် ကၠီၤဝါဂ့ၤဒီး ကၠီၤဝါဂ့ၤဒီး နီၢ်ဆၢဆၢဒီး အဝဲဟးလိာ်ကွဲသူၣ်ဖှံသးညီနီၤ မ့မ့ၢ်လၢနီၢ်ဖီအဲၣ်ဒီး အဝဲသူၣ်ဘၣ်ဒိသးဘၣ်ဒိနီၤ အဝဲမဲာ်ထံလီၤမၤပြီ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 လၢတၢ်သူၣ်တမုာ်သးတမုာ်အပူၤန့ၣ် ဘၣ်ဒီးတၢ်တဲဝဲဒၣ်နီၤ ဖဲန့ၣ်ဝံၤဒီး ကၠီၤထူထူန့ၣ် ဟဲဟးဝဲဒၣ်လၢအအိၣ်နီၤ ကၠီၤဝါဂ့ၤအသကိးလၢအမ့ၢ်ဒၣ်ကၠီၤထူထူတဂၤန့ၣ်မး အဝဲဟဲဟးဝဲဒၣ်လၢနီၢ်ဖီအဲၣ်အအိၣ်ဝံၤဒီး အဝဲတဲဒၣ်ဒီးဖီအဲၣ်နီၤ sorry လီၤနီၤ သးကဲဝဲဒၣ်နသမူသကိး သးအဲၣ်ဒိးတဲပၠးနၤဖးယံာ်လံနီၤ ဘၣ်ဆၣ်သနာ်က့ဒီး သးတဲတဘူၣ်ဘၣ်နီၤ သးဘၣ်ယိၣ်လၢနသးကဘၣ်ဖှီၣ်အဃိန့ၣ် သးတဲနၤပၠးနၤတဘူၣ်ဘၣ်နီၤ ဖဲန့ၣ်ဝံၤဒီး ကၠီၤဝါဂ့ၤန့ၣ် က ကၠီၤထူထူနီၤ, ကၠီၤထူထူန့ၣ် အဝဲတဲဝဲဒၣ် နီၢ်ဖီအဲၣ်န့ၣ်ဝံၤဒီး နီၢ်ဖီအဲၣ်တတဲတၢ်ဒီးနီတထံၣ် နီၢ်ဖီအဲၣ်န့ၣ် ဆှိလီၤခိၣ်ဒီးဟီၣ်မးဟီၣ် ဟီၣ်မးဟီၣ်လီၤနီၤ. ဖဲန့ၣ်ဝံၤကၠီၤထူထူန့ၣ် အသးဘၣ်ဒိယဲၢ်နီၤ, ခီဖျိလၢ နီၢ်ဖီအဲၣ်ဒၣ်အမ့ၢ်ပိာ်မုၣ်လၢလီၤအဲၣ်လီၤကွံနီၤ, ဒီးအတၢ်တီဝဲဒၣ်ဒီးအတၢ်အဲၣ်တီနီၤ, ဘၣ်ဆၣ်နာ်က့အတၢ်အဲၣ်တီတတီဒီးဘၣ်နီၤ. အဃိန့ၣ် အဝဲမၤတဘၣ်, ဖဲန့ၣ်ဝံၤကၠီၤထူန့ၣ် အဝဲဒၣ်ဟဲက့ၤလၢဟံၣ်နီၤ, ဟဲက့ၤလၢဟံၣ်သ့ၣ် အဝဲတူၢ်ဝဲတမုာ်ဘၣ်နီၤ, ခီဖျိလၢ အဝဲတၢ်ဝဲ အဝဲတူၢ်ဝဲဒၣ်တမုာ်ဘၣ် ခီဖျိလၢနီၢ်ဖီအဲၣ်န့ၣ် အဘၣ်အိၣ်ဝဲဒီးတၢ်မဲာ်ထံမဲာ်နိနီၤ. ဘၣ်တၢ်တဲဝဲဒၣ်နီၤ, မုၢ်ဆ့ၣ်ထီၣ်ပှၤညီလဲၤထီၣ်ကၠိပှီၢ်ပှီၢ်နီၤ. မ့မ့ၢ်လၢနီၢ်ဖီအဲၣ်တဂၤန့ၣ်ဒီး အဝဲအိၣ်လၢအလီၢ်မံလီၤနီၤ, အိၣ်လၢအလီၢ်မံတမၤတၢ်နီတမံၤ တဟူးတဂ့ၤ တမၤတၢ်နီတမံၤလၢၤဘၣ်နီၤ. အဝဲတအီၣ်မ့ၤတအီထံဘၣ်. ဖဲန့ၣ်ဝံၤပှ့ၢ်အမိၢ်တဂၤန့ၣ် ကွၢ်တၢ်တအိၣ်သးဆီတလဲလံနီၤ, ဒ့ဒီးဒ့ဆီတလဲ ဒ့ဒီးဒ့ဆီလဲဝံၤ ဖဲန့ၣ်ဝံၤန့ၣ်နီၤ, အမိၢ်န့ၣ်လဲၤဝဲဒၣ်လၢ ကၠီၤဝါဂ့ၤအမိၢ်အပၢ်ဟံၣ်နီၤ. အမိၢ်န့ၣ်လဲၤဝဲဒၣ်လၢကၠီၤဝါဂ့ၤအမိၢ်အပၢ်ဟံၣ်ဝံၤဒီး လဲၤတဲဝဲဒၣ်, ဒီးမုၢ်ဂၤဧၢနီၤ, နဖိခွါန့ၣ် အမၤသးဖိမုၣ်ယါလဲၣ်နီၤ, သးဖိမုၣ်ဒီးအတၢ်ဟီၣ်မးဂုၤဂုၤဒီး နဖိခွါန့ၣ် အတၢ်မံတအဲၣ်ဝဲဒၣ်သးဖိမုၣ်ဒီးတဲအီၤစဲစဲမးနီၤ. ဖဲန့ၣ်ဝံၤဒီး အ့နီၤ, မ့ၢ်တုၤလၢကၠီၤဝါဂ့ၤအမိၢ်အပၢ်နအိၣ်ဒၣ်အံၤန့ၣ်ဝံၤ ဒီးတဲဒိၣ်ဘံၣ်ပှၢ်နီၤ, သးတသ့ၣ်ညါမးနီတဘျီ. ဖဲန့ၣ်ဝံၤ သးဟဲတဲကျၢၤဘၣ်နၤယဲလီၤနီၤ. မ့မ့ၢ်လၢနီၢ်ဖီအဲၣ်အမိၢ်န့ၣ် အဝဲတဲဘၣ်ယဲန့ၣ် ဝံၤဘၣ်ဒီး တၢ်တဲဝဲဒၣ်နီၤ, နီၢ်ဖီအဲၣ်အမိၢ်န့ၣ်က့ၤနီၤ. ဖဲန့ၣ်ဝံၤဒီး မ့မ့ၢ်လၢကၠီၤဝါဂ့ၤအမိၢ်ဒီး အိၣ်ခိးဝဲဒၣ်အဖိခွါလံနီၤ, ထံၣ်မးသးဖိခွါကဟဲက့ၤလဲၣ်နီၤ, ထံၣ်မးသးဖိခွါကဟဲက့ၤလဲၣ်နီၤ. ဘၣ်တၢ်တဲဝဲဒၣ် အဝဲဒၣ်အိၣ်ခိးအိၣ်ခိးဘၣ်တၢ်တဲဝဲဒၣ်လၢခံန့ၣ်နီၤ, အဖိခွါဟဲက့ၤနီၤ. အဖိခွါဟဲက့ၤဝံၤဒီး အဝဲတဲဒၣ် ဒီးဖိခွါဧၢနီၤ, နၤဒုးနတပာ်န့ၢ်ဝဲဒၣ်မိၢ်မိၢ်မဲာ်သၣ်နီတစဲးဘၣ်, နလီၤဖးဒီးနီၢ်ဖီအဲၣ်မး နတတဲပၠးသးနီတမံၤ အမ့ၢ်လၢတၢ်မနုၤအဃိလဲၣ်နီၤ. ဖဲန့ၣ်ဝံၤအဝဲတဲဒၣ် မိၢ်နီၤ, နီၢ်ဖီအဲၣ်ဒိၣ်ပိာ်မုၣ်တဂ့ၤတလဲၤဒီး သးပာ်တဲအီၤသ့ၣ် နခဲမၤမတၤလဲၣ်နီၤ. ဖဲန့ၣ်ဝံၤအမိၢ်တဲအီၤ အ့ ဖိခွါဧၢနီၤ, တၢ်လၢတၢ်အဲၣ်န့ၣ် နမ့ၢ်အဲၣ်တဂၤန့ၣ် အဲၣ်အီၤတီတီလိၤလိၤနီၤ, တဘၣ်အဲၣ်လံၣ်အဲၣ်လီဒီး တဘၣ်ဟးဆံးဒံးအီၣ်လိာ်သးယါန့ၣ်တဂ့ၤမး. ဖဲန့ၣ်ဝံၤဒီး အဝဲဒၣ် တၢ်တဲဝဲဒၣ်နီၤ, အဝဲဃါဆၢဝဲဒၣ်အမိၢ်နီၤ, အဝဲဒ်သိးလၢ ဒ်သိးခီဖျိလၢ နီၢ်ဆၢဆၢအတၢ်အဲၣ်ဝဲနုာ်လၢအသးပူၤအါတလၢန့ၣ် အမိၢ်တဲတၢ်ဒီးသ့ အဝဲတကနၣ်ဝဲဒၣ်အမိၢ်ကလုၢ်ဘၣ်နီၤ. တကးဒံးဘၣ်န့ၣ် ကၠီၤဝါဂ့ၤတဂၤန့ၣ် အဝဲဃါဆၢက့ၤဒၣ်အမိၢ်နီၤ, ဒီးမ့ၢ်တဲတုၤဒၣ်လဲာ်လၢတၢ်ဖံးလိမၤဒီးဘၣ် အတအဲၣ်ဒိးမၤလိဝဲလၢၤဘၣ်နီၤ. အဃိန့ၣ်ဒီး မ့မ့ၢ်လၢနီၢ်ဖီအဲၣ်ဒီး အဝဲဟီၣ်မးဟီၣ်နီၤ, ဘၣ်ဒီးအမိၢ်န့ၣ် လဲၤဝဲဒၣ်လၢ ကၠီၤဝါဂ့ၤအမိၢ်ဟံၣ်ဝံၤဘၣ်ဒီး အဝဲဟဲက့ၤဝံၤတဲဝဲဒၣ် အဖိမုၣ်ဒ်အံၤနီၤ, ကဲနီၤ ဖိမုၣ်ဧၢနီၤ, ပှၤပိာ်ခွါဒီး နကဲထီၣ်လၢပိာ်မုၣ်ဒီးကးက့ဒီး နမဲာ်ထံၣ်ဘၣ်လီၤလၢပိာ်ခွါအဃိဒီး လီၤမဲာ်ဆှးရၣ်နီၤ. အဃိန့ၣ်ဒီး လၢတၢ်အဲၣ်အဃိန့ၣ် တဘၣ်ဒုးလီၤဝဲဒၣ်နမဲာ်ထံကလီကလီလၢ ပှၤပိာ်ခွါလၢအတအဲၣ်နၤတဂၤအဃိတဂ့ၤနီၤ. ဖဲန့ၣ်ဝံၤအမိၢ်တဲအီၤဝံၤဒီး အမိၢ်တဲအီၤနီၤ, ဖိမုၣ်ဧၢနီၤ, ဆၢကတီၢ်ခဲအံၤဒီး တၢ်ကူၣ်ဘၣ်ကူၣ်သ့ဒီး အရ့ဒိၣ်န့ၢ်ဒံးဝဲဒၣ်ပှၤပိာ်ခွါဒံးမး, ဒီးပှၤညီမ့ၢ်တအဲၣ်နၤဒီး နမိၢ်နပၢ်အဲၣ်နၤလီၤနီၤ. နမ့ၢ်မၤကမၣ်နာ်က့တၢ်ထဲလဲၣ်ထဲလဲၣ်န့ၣ် နမိၢ်နပၢ်န့ၣ်အဲၣ်နၤထီဘိလီၤနီၤ. ဒီးအဝဲဒၣ်န့ၣ် တပာ်တ့ၢ်နၤနီတဘျီဘၣ်နီၤ. မ့ၢ်တလီၤဘၣ်လၢတၢ်သံအပတီၢ်ဘၣ်န့ၣ် နမိၢ်နပၢ်န့ၣ် တပာ်တ့ၢ်နၤနီတဘျီဘၣ်နီၤ. ဖဲန့ၣ်ဝံၤအမိၢ်အပၢ်န့ၣ် ဟ့ၣ်ဂံၢ်ဘါဝဲဒၣ်အသးန့ၣ်နီၤ. အမိၢ်အပၢ်တဲဆူၣ်ထီၣ်ဝဲဒၣ်အသးလၢဒ်သိးလၢ ပကဲထီၣ်လၢပိာ်မုၣ်န့ၣ်နီၤ, ဒ်သိးလၢ ပတဘၣ်ဃီၣ်လၢပိာ်ခွါအဃိဘၣ်နီၤ, ပိာ်ခွါလၢအမ့ၢ်အဲၣ်နၤတဂၤန့ၣ်နီၤ, အဝဲတီဒီးနၤသပှၢ်ကတၢၢ်လီၤနီၤ. ဖဲန့ၣ်ဝံၤဒီး အမိၢ်တဲအီၤကန့ၣ်ကဘၣ်နီၤ, ဒီးပှၤညီအဲၣ်နၤမ့ၢ်တအိၣ်သ့ၣ် နမိၢ်နပၢ်န့ၣ်အဲၣ်နၤနီၤ. အမိၢ်ပၢ်ဟ့ၣ်ဂံၢ်ဘါအီၤလၢ ဆၢကတီၢ်ခဲအံၤနီၤ တၢ်ကူၣ်ဘၣ်ကူၣ်သ့အရ့ဒိၣ်နီၤ. ဒီးနတၢ်အဲၣ်ဒ်သိးလၢနတၢ်အဲၣ်တီမ့ၢ်တအိၣ်ဘၣ်ဆၣ်နာ်က့နီၤ နမိၢ်နပၢ်အိၣ်ဒံးနီၤ. အဃိန့ၣ် တုၤလၢနမ့ၢ်ကဲထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့တဂၤဒီး ဒ်သိးနမံၤနသၣ်သ့ၣ်ကဂ့ၤကဝါနီၤ. ဖဲန့ၣ်ဝံၤ အဝဲဆိကမိၣ်ဝဲမ့ၢ်ယံၤနီၤ. ဖဲန့ၣ်ဝံၤတၢ်တဲဝဲဒၣ်စးထီၣ်တနံၤန့ၣ်နီၤ, နီၢ်ဖီအဲၣ်န့ၣ် အဝဲဒၣ် မ့ၢ်ဘၣ်ဃးလၢကၠီၤဝါဂ့ၤနီၤ အဝဲတပာ်ဝဲဒၣ်လၢအခိၣ်နူာ်ပူၤနီတဘျီလၢၤဘၣ်နီၤ. အဝဲတပာ်ဝဲဒၣ်လၢအခိၣ်နူာ်ပူၤဘၣ်နီၤ. ဖဲန့ၣ်ဝံၤပှ့ၢ်နီၤ အဝဲစးထီၣ်လဲၤထီၣ်ဂ့ၤကၠိနီၤ ဘၣ်အဝဲအီၣ်ဂ့ၤတၢ်အီၣ်မ့ၤအီထံနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖဲန့ၣ်ဝံၤဘၣ်ကဒီးလၢတၢ်ဒိးစဲးဘူးထီၣ်လံနီၤ. မ့မ့ၢ်လၢကၠီၤဝါဂ့ၤဒီး အဝဲဒၣ်တဂုာ်ကျဲးစၢးလံဘၣ်နီၤ. အဝဲဒၣ်အသးအိၣ်ဒီးယုၢ်လီၤနီၢ်ဆၢဆၢလီၤနီၤ. အဝဲဒ်သိးလၢအတၢ်အဲၣ်တၢ်ကွံန့ၣ် အါထီၣ်အါထီၣ်ဝံၤဒီး အဝဲတအဲၣ်ဒိးမၤလံာ်မၤလဲၢ်လၢၤဘၣ်နီၤ. အဲၣ်ဒိးထံၣ်ဝဲဒၣ်နီၢ်ဆၢဆၢခဲခဲလီၤနီၤ. ဘၣ်ဒီးမ့မ့ၢ်လၢနီၢ်ဖီအဲၣ်ဒီး အဝဲဒၣ်တခဲဘၣ်နီၤ. သးတၢ်အဲၣ်မ့ၢ်တအိၣ်သ့ၣ်န့ၣ် တၢ်ခဲဆၢကတီၢ်ခဲန့ၣ် တၢ်ရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လီၤနီၤ. ဖဲန့ၣ်ဝံၤဒီးနီၢ်ဆၢအဲၣ်န့ၣ် နီၢ်ဖီအဲၣ်န့ၣ် အဝဲဒၣ်ဖးလံာ်ယါနီၤ. ဘူးထီၣ်လၢတၢ်ဒိးစဲးဘၣ်ဘျီဒီး အဝဲဒၣ်ဖးလံာ်ဆူၣ်ယါနီၤ. တၢ်တဲဝဲဒၣ်ဖဲန့ၣ် အဝဲဒၣ်ဖးလံာ် ဖးလံာ် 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 ဖးလံာ်ဆူၣ်တံၢ်နီၤ. ဖးလံာ်ပှၤညီဟဲအိၣ်ကိးသ့ၣ် အဝဲတဲဒၣ်ဒုးနီၤ. ဘၣ်ဆၣ်နာ်က့မ့ၢ်ဘၣ်ဃးလၢတၢ်အဲၣ်ဒီး နီၢ်ဖီအဲၣ်ဒီး တပာ်ဝဲဒၣ်လၢအခိၣ်နူာ်ပူၤလၢၤဘၣ်နီၤ. ဖဲန့ၣ်ဝံၤအဝဲဒၣ်ဂုာ်ကျဲးစၢးဖးလံာ်ဖးလဲၢ်ဝံၤဒီး တၢ်တဲဝဲဒၣ် ဆၢကတီၢ်ဘၣ်လၢပှၤကဒိးစဲးလီၤနီၤ. မ်ဒီးပှၤဟ့ၣ်ဝဲဒၣ်ဒ်သိးပှၤဟ့ၣ်ဆါဖးဆ့ယါသ့နီၤ. ဒီးပှၤပျဲအိၣ်ဘှံးဝဲဒၣ်ပှၤကၠိဖိတနွံဒ်သိးလၢကဖးလံာ်ဖးလဲၢ်မး ပှၤဟ့ၣ်ဝဲဒၣ်ဆါဖးဆ့ဝံၤဒီး တၢ်တဲဝဲဒၣ်မ့မ့ၢ်လၢ ကၠီၤဝါဂ့ၤဒီး အဝဲဒၣ်တဖးလံာ်ဖးလဲၢ်ဘၣ်နီၤ. အမိၢ်တဲအီၤဝါဂ့ၤဧၢနီၤ, ခဲအံၤနတၢ်ဒိးစဲးဘူးထီၣ်လံနီၤ. ဘၣ်မနုၤလၢနတဖးလံာ်ဖးလဲၢ်လဲၣ်နီၤ. နကဲထီၣ်ဖိခွါတဂၤဒီး လၢညါကၢၤဒီး နနၢ်လိၤနီၤ, နဂုာ်ကျဲးစၢးလံ, စးထီၣ်လၢနတိဒီးနတၢ်အဲၣ်တီမုၣ်ဆၢဆၢတဂၤအံၤ, ဒီးနတၢ်အိၣ်သးဆီတလဲယါဖးဒိၣ်ယါနီၤ. အဃိန့ၣ်ဒီး လံာ်လဲၢ်န့ၣ် တၢ်ကူၣ်ဘၣ်ကူၣ်သ့န့ၣ်အရ့ဒိၣ်နီၤ. ဖဲန့ၣ်ဝံၤအမိၢ်တဲဝဲန့ၣ်ပှ့ၢ်နီၤ, တၢ်တဲဝဲဒၣ် ကၠီဝါဂ့ၤတဂၤန့ၣ် အဝဲဃါဆၢဝဲဒၣ်အမိၢ်နီၤ. ဘၣ်ဒီးအဝဲဃါဆၢဝဲဒၣ်အမိၢ်လၢ ကၢ်န့ၣ်ကၢ်ဘၣ်မး. ဖဲန့ၣ်ဝံၤ အမိၢ်ဒွးဝဲဒၣ်ဖိတဂၤဒီးတညီလၢၤဘၣ်နီၤ. ဘၣ်ဒီးတၢ်တဲဝဲဒၣ်တုၤလၢတၢ်ဒိးစဲးဘၣ်ဝံၤဒီး ပှၤညီလဲၤဒိးစဲးဒၣ်ပီၢ်ပီၢ်နီၤ. ပှၤညီလဲၤဒိးစဲးဒၣ်ပီၢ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 ်လၢခံဝံၤဒီး ဒ်သိးလၢ တၢ်ဆၢထီၣ်လၢပှၤကဒိးန့ၢ်ဘၣ်က့ၤဒၣ်တၢ်ဆၢလၢမ့ၢ်မတၤဖျိမတၤဖျိန့ၣ်နီၤ. အဃိန့ၣ်လၢခံကတၢၢ်ဝံၤ တၢ်တဲဝဲဒၣ်နီၢ်ဖီအဲၣ်န့ၣ်နီၤ အဝဲမၤန့ၢ်ဝဲဒၣ်ခိၣ်ဖးတၢနီၤ, အဝဲဖျိနီၤ. ဘၣ်ဆၣ်နာ်က့ဒီး မ့မ့ၢ်လၢအတၢ်အဲၣ်တီလီၢ်လံၤလၢအမ့ၢ်ဝဲဒၣ်ကၠီဝါဂ့ၤတဂၤန့ၣ်နီၤ အတဖျိဘၣ်နီၤ. ဘၣ်ဒီးနီၢ်ဖီအဲၣ် နီၢ်ဆၢဆၢန့ၣ် အဖျိနီၤ. နီၢ်ဖီအဲၣ်န့ၣ် အဝဲန့ၢ်ဒၣ်ခိၣ်ဖးတၢနီၤ. မ့မ့ၢ်လၢနီၢ်ဆၢဆၢန့ၣ် အဝဲဖျိယိယိလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ နီၢ်ဆၢဆၢတဂၤန့ၣ် အဝဲကွၢ်ဝဲဒၣ်တၢ်အဲၣ်တီကၠီထူထူ, ကၠီထူထူဝဲလဲၣ် ကၠီဝါဂ့ၤနီၤ. ကၠီဝါဂ့ၤန့ၣ် အတၢ်တဖျိဘၣ်နီၤ. ဘၣ်ဒီး တကးဒံးဘၣ်န့ၣ် ကၠီထူထူအသကိးကဲဝဲဒၣ် ကၠီဝါဂ့ၤ, ကၠီဝါဂ့ၤအသကိးလၢအမ့ၢ်ဝဲဒၣ်ကၠီထူထူတဂၤန့ၣ် အဝဲဒိးစဲးဖျိနီၤ. အဃိန့ၣ်ဒီး ပှၤအိၣ်တ့ၢ်န့ၣ်မ့ၢ်ဝဲဒၣ် ကၠီဝါဂ့ၤတဂၤလီၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၢ်ဆၢဆၢတဂၤန့ၣ် အဝဲဒၣ်ပာ်တ့ၢ်က့ၤဝဲဒၣ် ကၠီဝါဂ့ၤနီၤ. တဲဝဲဒၣ်လၢနကဲပိာ်ခွါလၢ ဒီးနကဲဝဲဒၣ်ပိာ်ခွါလၢအ playboy မး, ဒီးနကဲပိာ်ခွါလၢအဲၣ်ပိာ်မုၣ်ပာ်တ့ၢ် အဲၣ်ပိာ်မုၣ်ပာ်တ့ၢ်နီၤ. ခဲဒုးနထံၣ်ဘၣ်တၢ်ဆၢလံနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ နီၢ်ဆၢဆၢန့ၣ် အဝဲပာ်တ့ၢ်ကွံာ်ဝဲဒၣ်ကၠီဝါဂ့ၤနီၤ. ဘၣ်ဒီးစးထီၣ်ဖဲန့ၣ်နီၤ ကၠီဝါဂ့ၤတဂၤန့ၣ် အဝဲဒၣ် အသူၣ်ဘၣ်ဒိသးဘၣ်ဒိနီၤ. အဝဲတကနၣ်ဃုာ်ပှၤညီနီတဂၤလၢၤဘၣ်နီၤ. အဝဲမုၢ်ဆ့ၣ်ဆ့ၣ်ဒီးအီသံး မုၢ်ဟါလီၤဒီးအီသံးနီၤ. အဝဲဒၣ်အီသံးမ့ၢ်အီသံးနီၤ အီသံးအီသံးအီသံးနီၤ. ဘၣ်ဒီးမ့မ့ၢ်လၢနီၢ်ဖီအဲၣ်န့ၣ် အဝဲကွၢ်ဝဲဒၣ်ကၠီဝါဂ့ၤတဂၤန့ၣ် အဝဲသးကညီၤဝဲဒၣ်နီၤ. ဘၣ်အဝဲတဲဒၣ်လၢညါကၢၤဒီးသးအဲၣ်ပသ့နၤနီၤ. ဘၣ်မနုၤလၢ နဘၣ်ဒုးလီၤသ့သးမဲာ်ထံနီၤ. နပာ်သးဒ်သိးတၢ်တအိၣ်အလီၢ်လၢမၢနီၤ. ဘၣ်ဆၣ်နာ်က့သးအဲၣ်ဒိးမၤစၢၤနၤသ့ သးမၤစၢၤနၤသ့ဘၣ်နီၤ. ဖဲန့ၣ်ဝံၤ တၢ်တဲဝဲဒၣ်နီၤ စးထီၣ်တနံၤဒီးဆူညါဒုးပှၢ်ကၠီဝါဂ့ၤတဂၤန့ၣ် အဝဲဒၣ်တထီၣ်ကၠိတထီၣ်ကီၢ်တမၤတၢ်နီတမံၤလၢၤဘၣ်နီၤ. မုၢ်ဟါဟါဒီးအီသံး အသူၣ်ဘၣ်ဖှီၣ်သးဘၣ်ဖှီၣ်လၢနီၢ်ဆၢဆၢအဃိန့ၣ်နီၤ. အဝဲသူၣ်ဘၣ်ဖှီၣ်မုၢ်ဟါလီၤဒီးအီသံး မုၢ်ဆ့ၣ်ထီၣ်ဒီးအီသံးဘၣ်ဒီး အဝဲနီၣ်ဘၣ်က့ၤဒၣ်လၢညါနီၤ. ပှၤညီလၢအအဲၣ်သးန့ၣ်မ့ၢ်ဝဲဒၣ်နီၢ်ဖီအဲၣ်လီၤနီၤ. နီၢ်ဖီအဲၣ်န့ၣ် အတၢ်တီဒီးသးယါနီၤ. ဘၣ်မနုၤလၢသးဘၣ်မၤဆါပသ့အသးဒီး သးဘၣ်မၤဘၣ်ဒိဝဲဒၣ်သးလဲၣ်နီၤ. ဖဲန့ၣ်ဝံၤဒီး အဝဲတူၢ်ဘၣ်တမုာ်ဘၣ်နီၤ. ဖဲန့ၣ်ဝံၤအဝဲအီဝဲဒၣ်သံးနီၤ. မုၢ်ဝါထီၣ်ဒီး အဝဲဒၣ်ဂဲၤဆၢထၢၣ်လၢဂီၤဒီးလဲၤပှ့ၤအီသံး မုၢ်ဟါလီၤဒီး မ့ၢ်ဟဲက့ၤလၢဟံၣ်ဒီး ဟဲက့ၤသီယါနီၤ. ဟဲက့ၤသီယါဒ်သိးအီသံးဝံၤဒီး တူၢ်ဘၣ်တမုာ် ဟဲက့ၤဟီၣ် ဟဲက့ၤသီယါကလၢ်ပၢ်နီၤ. ဘၣ်တၢ်တဲဝဲဒၣ်နီၤ အဝဲတၢ်အိၣ်မူန့ၣ်ဟးဂီၤလံနီၤ. ကၠီဝါဂ့ၤန့ၣ် တၢ်အိၣ်မူဟးဂီၤလံဝံၤဒီး ပမ့ၢ်တဲလၢတၢ်ကတိၤန့ၣ် ဒ်သိးလၢ မ့မ့ၢ်လၢနီၢ်ဖီအဲၣ်ဒီး အဝဲဒၣ် ဖျိထီၣ်ဝဲဒၣ်ကၠိနီၤ. ဖျိထီၣ်ကၠိဝံၤဒီး လဲၤထီၣ်ဝဲဒၣ်ကသံၣ်တၢ်မၤလိနီၤ. လဲၤထီၣ်ဝဲဒၣ်ကသံၣ်တၢ်မၤလိဝံၤဒီး ကဲထီၣ်ဘၣ်ဝဲဒၣ်ကသံၣ်သရၣ်မုၣ်န့ၣ်နီၤ ပတဲလၢချ့လီၤနီၤ. မ့မ့ၢ်လၢကၠီဝါဂ့ၤတဂၤဒီး အဝဲဒၣ်ကဲထီၣ်က့ၤဝဲဒၣ်ပှၤအီသံးဖိလံနီၤ. ဘၣ်ဒီးဒ်သိးလၢအဝဲဒၣ် အိၣ်လၢဟံၣ်လၢဃီသ့ၣ်တမၤတၢ်နီတမံၤလၢၤဘၣ်နီၤ. အီထဲသံးလီၤနီၤ. မုၢ်ဆ့ၣ်ဆ့ၣ်ဒီးအီသံး မုၢ်ဟါဒီးအီသံးနီၤ. ပှၤအမိၢ်အပၢ်တဲအီၤသ့ၣ်တကနၣ်အမိၢ်အပၢ်ကလုၢ်လၢၤဘၣ်နီၤ. အဃိန့ၣ်ဒီးလၢခံဝံၤဒီး ကၠီဝါဂ့ၤန့ၣ် အဝဲဘၣ်အိၣ်က့ၤဒၣ်တဂၤနီၤ. ဖဲအမိၢ်အပၢ်သံသဒၣ်က့ၤအီၤမး အမိၢ်ပၢ်န့ၣ်သးပှၢ်ဝံၤ အမိၢ်ပၢ်သံသဒၣ်က့ၤအီၤဝံၤဒီး ကၠီဝါဂ့ၤန့ၣ် အတၢ်ပီၢ်ယၢ်နာ်က့ၤစဲးခံလံနီၤ. ပှၤဝဲနီၣ်ဘၣ်က့ၤဒၣ်လၢညါသးမိၢ်မူဒံးခါ သးမိၢ်တဲသးန့ၣ် သးမ့ၢ်ကနၣ်သးမိၢ်ကလုၢ်ဝံၤလီၤနီၤ. အဃိလၢတၢ်အဲၣ်အဃိန့ၣ် သးတၢ်အိၣ်မူဟးဂီၤနီၤ. ဘၣ်ဒီးအဝဲဒၣ်န့ၣ် ပီၢ်ယၢ်လီၤက့ၤအသးနာ်က့ၤစဲးခံလံနီၤ. တၢ်ခဲလၢာ်န့ၣ်စဲးခံလံနီၤ. တၢ်လၢ အဝဲအဖိသၣ်မုၣ်ဖီဖီသ့ၣ် အဲၣ်ဒိးက့ၤဝဲဒၣ်လၢ အဖိသၣ်မုၣ်ဖီအဲၣ်အအိၣ်သ့ၣ် ဖီအဲၣ်တတူၢ်လိာ်လၢၤဘၣ်နီၤ. ခီဖျိလၢအမၤဆါသးဝဲဒၣ်ဖီအဲၣ်န့ၣ် ဖီအဲၣ်ဘၣ်လီၤဒီးမဲာ်ထံမဲာ်နိနီၤ. အဃိန့ၣ်ဒီး ကၠီဝါဂ့ၤန့ၣ် အဝဲသ့ၣ်ညါက့ၤဝဲဒၣ်လံနီၤ. အဘၣ်ဒီးစးထီၣ်တနံၤန့ၣ်ဆူညါန့ၣ် လၢတၢ်အဲၣ်ဃိန့ၣ် အတၢ်အိၣ်မူန့ၣ်ဟးဂီၤလံနီၤ. အဃိန့ၣ် အဝဲအီထဲသံးလီၤနီၤ. ဘၣ်ဒီးတၢ်တဲဖိတယုၢ်ဒီးကတၢၢ်ဝဲဒၣ်ဒံးလီၤနီၤ. အဃိန့ၣ်ဒီးတၢ်တဲဖိတယုၢ်ဒီး ပမ့ၢ်ကွၢ်န့ၣ် ကဲထီၣ်ဝဲဒၣ်တၢ်ဒိၣ်တၢ်တဲာ်တမံၤနီၤ. ဒီးနာ်က့ဒီး ဒ်သိးပှၤညီလၢအဲၣ်နၤန့ၣ် တဘၣ်မၤဘၣ်ဒိအသးဘၣ်နီၤ. ဒီးတကးဒံးဘၣ်န့ၣ် တၢ်အဲၣ်လၢအတီန့ၣ် နဃုဘၣ်ကီမးနီၤ. တၢ်အဲၣ်လၢအလီဒီး နဃုဘၣ်ညီတံၢ်ဒီး အဃိန့ၣ်ဒီး ဆိကမိၣ်လၢပှၤတနီၤနီၤဒီး ကလဲၤခီဖျိဘၣ်အိၣ်လီၤနီၤ. ဒီးတၢ်ဘျုးကိးဂၤဒဲးလၢသုဟဲဒိကနၣ်ဘၣ်ဒၣ်အံၤတၢ်လၢဖျၢၣ်ဒီးဟ့ၣ်ဂံၢ်ဘါဘၣ်ယၤနီၤ. ဒီးယတဲဒၣ်မ့ၢ်လီၤတူာ်လီၤတဲာ်ဒီး ကွၢ်ပာ်န့ၢ်တၢ်ဂ့ၢ်စံးဘၣ်စၢ်က့နီၤ. ဒီးခဲမုၢ်ဆ့ၣ်မး ကဲတဲပၠးန့ၢ်က့ၤဝဲဒၣ်သု သဝီ တၢ်လီၤပျံၤတယုၢ်နီၤ. တၢ်လီၤပျံၤတယုၢ်ကဲဝဲဒၣ်အံၤနီၢ်ဆှၢန့ၣ်ယါနီၤ. အံၤနီၢ်တဲဝဲဒၣ်တၢ်လီၤပျံၤယုၢ်အံၤအမုာ်နီၤ. အဃိန့ၣ်ဒီး ကတဲပၠးသုလၢခဲမုၢ်ဆ့ၣ်မးနီၤ. ဒီးတၢ်ဘျုးကိးဂၤဒဲးလၢသုဟဲဒိကနၣ်ဘၣ်ဒၣ်အံၤတၢ်လၢဖျၢၣ်, ဒီးကစၢ်ယွၤကဆိၣ်ဂ့ၤဝဲဒၣ်သုကိးဒံနီၢ်ဂၤဒဲးလၢသုတၢ်အိၣ်မူအပူၤနီၤ.